နံၤဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်သးဒီးလံနီၤ. ဘၣ်ဃးလၢမုၢ်ဆါတနံၤညါဒီး တဒ့ဘၣ်ဂၤဘၣ်, ဒီးဒ်သိးလၢအိၣ်တမုာ်အိၣ်တယုၢ်ဘၣ်ဒီး သူၣ်ဖှံသးညီ သူၣ်လီၤဘှံးသးလီၤတီၤ ကတဲပျးယုာ်ဒီးသုလၢတၢ်လၢတပျၢၤဒီးတဖျၢၣ်နီၤ. တၢ်လၢတပျၢၤတဖျၢၣ်အံၤ ဘၣ်ဃးဒီးလၢမုၢ်ကီၢ်တဆဲးန့ၣ် ဘၣ်ဃးလၢပယိၤဝါဒီး ကမၣ်ဝါဒီးစီၤပၤဖိခွါန့ၣ်နီၤ, လၢမုၢ်ကီၢ်တဆဲးန့ၣ် အနီၣ်ဂံၢ်တၢနီၤ, ခါတဆဲးန့ၣ် အနီၣ်ဂံၢ်ခံနီၤ. အနီၣ်ဂံၢ်ခံတတီၤအံၤ ကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ဘၣ်နီၤ. သနာ်က့ဒီး ပမၤယုၢ်မၤနီၣ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤ. တဲဝဲဒၣ်စးထီၣ်လၢနီၢ်ကမၣ်မုၣ်န့ၣ်နီၤ, အဝဲစးထီၣ်မ့ၢ်လၢအဝဲလဲၤကွၢ်ဝဲဒၣ်စီၤပၤဖိခွါန့ၣ်နီၤ, ဆှၣ်တရံးကွၢ်ဝဲဒၣ်န့ၣ်သၢဝီနီၤ, ဆှၣ်တရံးကွၢ်သၢဝီဒီးကွၢ်ဝဲဒၣ်မ့ၢ်ဘၣ်ဃးဒီးဖဲအဂီၤထံးဒီး ပှၤတအိၣ်ဘူးပှၤတအိၣ်ထံနီတဂၤဘၣ်, အိၣ်ဝဲပထိပနဲနၢမူပနဲဝါ တၢ်နၢမူတၢ်နၢသး ဘၣ်ဃးလၢထံနၢမူဧါ, ကျိၣ်ဖိစ့ဖိတအိၣ်ဝဲဝးကရံၣ်ဒ့ၣ်ကဝီၤကျိာ်နီၤ, ဘၣ်ဃးလၢကိၣ်ဖိနီၢ်ဖိတအိၣ်ခဲလၢာ်လီၤနီၤ. ပှၤကွၢ်ဝဲဒၣ်တၢ်လၢစီၤပၤဖိခွါဒီး လၢညါခီၣ်ထံးခါဒီး ပာ်အဲၣ်ပာ်တီဒီးယၤမိၢ်မိၢ်နီၢ်နီၢ်, အဲၣ်ယၤကူယၤမိၢ်မိၢ်နီၢ်နီၢ်, အခါဒီးယတမ့ၢ်က့ၤကၠီၣ်လၢယတၢ်လီၢ်ယတၢ်ကျဲဘၣ်ဒီး ပှၤဝဲအံၤဒီး တမ့ၢ်လၢအကဲထီၣ်ဘၣ်ပှၤကညီလၢၤဘၣ်, အဝဲကသံဂီၤတၢ်ပျီပူၤလီၤ. ပှၤတဘျီန့ၣ် ဒ်သိးဒီးနီၢ်ကမၣ်မုၣ်န့ၣ် ဝဲလိၣ်ထီၣ်ညီသးလၢ ထိၣ်ဖးဒိၣ်တဘ့ၣ်နီၤ, ထိၣ်ဖးဒိၣ်ဘ့ၣ်န့ၣ် တပြူထီၣ်အဒိၣ်ဘၣ် တဲဝဲဒၣ်. တုၤမ့ၢ်လၢလိၣ်သးဖဲန့ၣ်အီၤဒီး ယူၤထီၣ်လၢတၢ်အဖီန့ၣ် ကၠီၤထီၣ်ဒီးစီၤပၤဖိခွါကၠိန့ၣ် ယူၤထီၣ်တၢ်အဖီန့ၣ် လဲၤဝဲဒၣ်ကပြူ လဲၤကပြူဘျီဒီးတၢ် ပစီၤပၤပျဲၢ်လၢအအိၣ်ခိးလၢတၢ်ဃၢၤ လၢအိၣ်ခိးတၢ်လၢတၢ်ဃၢၤကျါန့ၣ် တၢ်လဲၤဘၣ်အီၤကပြူလၢဒ်သိးဒီးလီဝၢ်ဒ့ၣ်န့ၣ်နီၤ. ပှၤဒ်သိးဒီးအိၣ်တၢ်ပျၢ်ဖိလီၤဒီး ဒ်သိးဒီး စီၤပၤပျဲၢ်သ့ၣ်တဖၣ်န့ၣ်ဒီး ဝဲက့ၤကွၢ်ဝဲဒၣ်နီၤ. ပှၤကလဲၤမၤဘူၣ်တနီၤနီၤ ပှၤတဲဟ့ၣ် စီၤပၤဖိခွါကၠိတဂၤမးလဲၤဖဲလဲၣ်. ဒီးစီၤပၤပျဲၢ်အီၤဒီးက့ၤကွၢ်က့ၤနီၤ တထံၣ်လၢၤဘၣ်နီၤ, အံၤန့ၣ် ပှၤတဂၤလဲၤဖဲလဲၣ် အကၠိတလီၢ်. တဘျီညါခဲန့ၣ် ပှၤတဲဝဲ သုအိၣ်ခိးကျဲအံၤ သုနၢ်ဟူတၢ်မံၤမံၤယါ, သုထံၣ်ပှၤလီၤတိၢ်လီၤဆီလၢအဟဲဂၤဂၤယါ. ပှၤဒ်သိးဒီးစီၤပၤပျဲၢ်အီၤဒီးတဲနၤ တထံၣ်ဘၣ်နၤ. တဘျီန့ၣ် မ့မ့ၢ်လၢမိၢ်က့မးယါကျါဒီး ဒ်သိးဒီးအိၣ်စီၤပၤခီၣ်ထံးကျါဒီး လူၤဃ့ထံ လူၤကၢ်ထံ လူၤကီၢ်ထံဝဲဒၣ်န့ၣ်နီၤ. ပှၤတနီၤနီၤဒီးတယာ်တဘၣ်ဘၣ်နၤ, တဲဝဲတၢ်တနံၤညါဒီး မ့ၢ်ဂီၤကီၢ်မ့ၢ်ဆါကီၢ်ဒီး ပှၤပိာ်မုၣ်ဖိဒီးဟဲတဂၤတဂၤ ပိာ်မုၣ်ဖိဒိၣ်ထီၣ်သီတဂၤန့ၣ် တဲဝဲဒၣ်သးကလဲၤဟးလၢစီၤပၤဖိခွါအိၣ်, သးနၢ်ဟူလၢစီၤပၤဖိခွါဒီးတၢ်တအိၣ်လၢၤဘၣ်. သးနၢ်ဟူလၢအတၢ်သံ အတၢ်သံနၤမးသံဂ့ၢ်သံကျိၤယါလဲၣ်နၤ, သးမိၣ်သးလဲၤကွၢ် သးမိၣ်သးလဲၤထံၣ်ယၤလၢသးမဲာ်က့ၤ တဲဝဲဒၣ်. အဟဲဃ့တၢ်ခွဲးတၢ်ယာ်မုၢ်နီၤ, သနာ်က့ဒီးပှၤနီၣ်ဂ့ၤကၠီဝဲဒီး ပဃ့လီၤဝဲဒၣ်တၢ်ခွဲးတၢ်ယာ်န့ၣ် တုၤမ့ၢ်လၢဟဲလဲၤလီၤဒီး ပတထံၣ်လၢဟးက့ၤက့ၤဘၣ် တဲဝဲဒၣ်. အၢနၤ ကမ့ၢ်ထီၣ်ပှၤတဂၤန့ၣ် နသ့ၣ်ညါဘၣ်နၤ ဒ်သိးဒီးစီၤပၤအပျဲၢ်မိၢ်က့မးယါကျါန့ၣ်နီၤ. ဒ်သိးဒီးစီၤပၤပျဲၢ်မိၢ်က့မးယါကျါဒီး ပှၤတဲဝဲ တမ့ၢ်ဘၣ်ဝံသ့ၣ်မီၢ်သ့ၣ်နၤ နထိးလီၤဝဲ လံာ်ဖိလဲၢ်ဖိနဒွးဝဲဒၣ်. တဲဝဲန့ၣ် ဝဲကိးလီၤဝဲဒၣ်ဝံမီၢ်တၢ်နီၤ, ဝဲကိးလီၤဝဲဒၣ်ဝံန့ၣ်သၢဂၤနီၤ. ပှၤဝံန့ၣ်ဒွးဝဲလၢပှဲၤတဂၤန့ၣ် ဒွး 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 ပှၤတမ့ၢ်ဘၣ်ဃးလၢ စီၤပၤဖိခွါဒီးတၢ်ကၠီလံ တဲဝဲဒၣ်. ဒီးအသ့လံဒီးတၢ်ကၠီကလဲၣ်နၤ ပှၤတဲအီၤ နဒွးလီၤကွၢ်တပျၢ်ဒီးနၤ. ပှၤဒွး ဒွး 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 တၢ်အါတၢ်ကၠီလံနၤ. တၢ်ကၠီဒီးတမ့ၢ်လၢတၢ်အၢတၢ်သီဘၣ် တဲဝဲဒၣ်, မ့ၢ်တၢ်လၢအတၢ်တီမုၣ်နၤကစၢ်လီၤတၢ်ကၠီန့ၣ်. ဟါ, ဒွးတၢ်တဘၣ်ဘၣ် လၢယၤဒ် အဝဲတဂၤ, ဝဲတဂၤန့ၣ် ဒွးဒီးနၤ ဒွး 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 အပှၤနၤ လီၤကျီလိာ်သးနၤ သၢဂၤန့ၣ် ဒွးတၢ်န့ၣ် လီၤကျီလိာ်သးလီၤ. ဒ်သိးဒီးစီၤပၤပျဲၢ်မိၢ်က့မးယါအီၤဒီး တလိၣ်လၢၤဘၣ်, တလိၣ်ဒွးလၢၤဘၣ်. မ့မ့ၢ်သုဒွးတၢ်သၢဂၤဒီး လီၤကျီလိာ်သးလံ, သနာ်က့ဒီးတၢ်ကၠီနာ်က့ဒီး ဒီးသုဒွးဒီးဝဲထံၣ် မ့ၢ်တၢ်ကအီၣ်အီၤ မ့ၢ်တၢ်ကမၤမူထီၣ်အီၤ မ့ၢ်တၢ်ကမၤကလဲၣ် နသုဒွးယါထံၣ် ပှၤဒွးဒီးလၢပှဲၤတဂၤန့ၣ် ဒွး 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 ပှၤမ့ၢ်လၢတၢ်ကအီၣ်အီၤ တၢ်ကမၤဂီၢ် တၢ်ကမၤဂီၢ်ဒီး တအိၣ်ဘၣ်နၤ. ဘၣ်ဃးလၢတၢ်ကၠီတဂၤန့ၣ် တမံၤန့ၣ် တဲဝဲဒၣ်ထိၣ်ဖးဒိၣ်, ထိၣ်ဖးဒိၣ်န့ၣ် ကဲကၠီန့ၣ် မ့ၢ်အီၣ်ဝဲဧါ တဲနီၤ ဒွးမ့ၢ်ထံၣ်ဧါ ပှၤဒွး ဒွး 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 ပှၤထိၣ်ဖးဒိၣ်ဒီးတၢ်အီၣ်ဒီးတမ့ၢ်ဘၣ်နၤ တဲဝဲ. တၢ်လၢထိၣ်ဖးဒိၣ်တဘ့ၣ်န့ၣ် တမ့ၢ်ထိၣ်ဖးဒိၣ်ကဲကဲဘၣ် တဲဝဲဒၣ်. တၢ်လၢထိၣ်ဖးဒိၣ်တဘ့ၣ်န့ၣ် မ့မ့ၢ်တၢ်မံၤမံၤန့ၣ် မ့ၢ်ဘၣ်တဲလၢလၢာ်တၢ်တဲန့ၣ် တဲဝဲဒၣ် ကမၣ်စီၤပၤ တဲဒၣ် ကမၣ်စီၤပၤ တၢ်လၢထိၣ်ဖးဒိၣ်တဘ့ၣ်န့ၣ် အဝဲလိၣ်သးသ့အမျိုးတစ်မျိုးလီၤ တဲဝဲဒၣ်. လိၣ်သးသ့အမျိုးတစ်မျိုးလီၤ တၢ်လၢကမၣ်စီၤပၤန့ၣ် အဃိဒီး မ့ၢ်ကန့ၣ်ဒုးဂ့ၤမးနီၤ, ကမၣ်စီၤပၤ မ့ၢ်ကမၣ်စီၤပၤန့ၣ် မ့ၢ်တၢ်ကက့ၤအီၣ်မ့ၢ်လဲၣ်နၤ, ဒွးတဝဲထံၣ်ဒီး, ဘျီန့ၣ် ဒွး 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 ပှၤတၢ်တအီၣ်ဘၣ်, တဲမ့မ့ၢ်အိၣ်လၢတၢ်ဒွးပူၤ တမ့ၢ်တကမၣ်လၢတၢ်ဒွးဘၣ်ဒီး, တၢ်ကအီၣ်ဒီးတမ့ၢ်ဘၣ်တဲဝဲ, တၢ်ကလၢမူကီၢ်ခီၣ်ထံးန့ၣ် တၢ်ဒွးအိၣ်ဖျါထီၣ်န့ၣ် တဲဝဲဒၣ် ဒ်သိးဒီးလၢမူကီၢ်ခီၣ်ထံးန့ၣ် အတၢ်ပာ်အဲၣ်တီလိာ်သး တဲဝဲဒၣ်, အတၢ်ပာ်အဲၣ်တီလိာ်သးန့ၣ် မ့ၢ်တၢ်သံပိၢ်ဆၣ်ဒ်လဲၣ်ဒုး, တလိၣ်ဒွးလၢၤဘၣ် တဲတၢ်ခါတပှၤ, ဒ်သိးဒီး တၢ်အဲၣ်တီမုၣ်ဒီးဟဲဟံးန့ၢ်အကၠီန့ၣ်လံ တဲဝဲဒၣ်. ဟဲ, နကးကီၤဃာ် ဝဲမၢဒီးဝဲတဂၤဒွးဒီး အဝဲတဂၤန့ၣ် ထုးလီၤလံ ထုးလီၤလဲၣ်န့ၣ် ဒွး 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 ပှၤဒ်သိးဒီးအဝဲတဂၤန့ၣ်, မ့ၢ်ဧါန့ၣ် တဲဝဲဒွးဒီးတဂၤဒီး, အဝဲတဂၤန့ၣ် ဒွးဒီး ဒွး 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 ဒွးမုၢ်နုာ် ဒွးမုၢ်ထီၣ် ဒွးဆၣ်ကဆီ ဒွးမ့ၢ်လၢကါန့ၣ်, ပှၤသၢဂၤန့ၣ် ဒ်သိးသိး, မ့ၢ်ဒ်သိးသိးဒုးကဲလံ, တဲဝဲတလိၣ်ဒွးလၢၤဘၣ်. ခါဒုး မ့မ့ၢ်လၢအမ့ၢ်အိၣ်မူမ့ၢ်အိၣ်ကဲဒီး အကဟးက့ၤအိၣ်တကိးဒံး အမိၢ်အပၢ်အပျဲၢ်အဘီၣ်ဒံး, တဲဝဲဒၣ် ဆူမဲာ်ညါန့ၣ်မး တၢ်ကမၤသးဒ်လဲၣ်ဒုးတသ့ၣ်ညါဘၣ် တဲဝဲဒၣ်. တဘျီန့ၣ်တၢ် အဝဲလဲၤကိးန့ၢ်ဝဲဒၣ်စီၤပၤန့ၣ် ဘၣ်ဃးလၢစီၤပၤကစၢ်န့ၣ် တနီၣ်လၢသူၣ်တနီၣ်လၢသး ဟးပျုၢ်ဟးမုၢ်ဝဲဒီမါဝၤခံဂၤန့ၣ်, ပှၤဝဲလဲၤကိးန့ၢ်ဝဲဒၣ်စီၤပၤဘျီဒုးတၢ် အဝံမီၣ်န့ၣ် ဒွးန့ၢ်ဝဲဒၣ်ကသံၣ် ဒွးန့ၢ်ဝဲဒၣ်ကပၤန့ၣ်နီၤ, ဘၣ်ဃးလၢပှၤပျုၢ်ပှၤဟးဂီၤယါန့ၣ် အသံၣ်ကပၤန့ၣ် ကဘၣ်မၤဒ်လဲၣ်နီၤ, ကွၢ်လၢလံာ်ဖိလဲၣ်ဝဲန့ၣ် ဒွး ဒွး ဒွး, ကသံၣ်ကပၤဒုးအိၣ်နၤ တဲဝဲ ကဘၣ်ဒုးအီဒီးထံအူ ကဘၣ်က့ၤန့ၢ်ဒီးစု, ကဘၣ်က့ၤန့ၢ်စုန့ၣ် ကဘၣ်ဖျ့လီၤ ကဘၣ်ဒုးလုၢ်ဒီးထံပျုၢ်, ဒ်သိးဒီးတၢ်ဆိကမိၣ်တၢ်ဆိကမးတကျါန့ၣ် ဒ်သိးဒီးတၢ်ဆူးတၢ်ဆါအိၣ်လၢကျါန့ၣ် ကဘၣ်ဖျ့လီၤပာ်လီၤဒီး ကဟးထီၣ်ဒၣ်ဝဲခဲလၢာ်ဒီး ဆူမဲာ်ညါန့ၣ် အဝဲ သူၣ်ကဂၢၢ်ထီၣ်သးကဂၢၢ်ထီၣ် ဒ်သိးအပျဲၢ်ဖိပျဲၢ်လံၤသ့ၣ်တဖၣ်ဒီး ကဘၣ်ကံၢ်ဖှိၣ်က့ၢ်ရီန့ၢ်ဂၤစု တဲဝဲ. ပှၤတဘျီန့ၣ် ဒ်သိးဒီးအပျဲၢ်ကျါန့ၣ် မၤဒ်န့ၣ်လီၤ. မုၢ်ဂီၤခီဘျီဒုး လဲၤကိးန့ၢ်စီၤပၤဝံၤလီၤဒီး မုၢ်ဂီၤခီဒုးတၢ်ဝ့ၢ်လၢသံလီၤဝဲဒၣ် ဆီခံဘ့ၣ်သ့ခံကိးန့ၣ် ကိးန့ၢ်ဝဲဒၣ်ဒီး ဝံန့ၣ်သၢဂၤနီၤ, ဝံန့ၣ်တၢ်ဝံသၢဂၤန့ၣ် ဆ့ၣ်နီၤဝဲဒၣ်လၢဆီခီၣ်န့ၣ်, ဆ့ၣ်နီၤဝဲဒၣ်လၢဆီခီၣ်န့ၣ် တဒၣ်ကိးလီၤဒၣ်ပနဲန့ၣ်သၢဘိနီၣ်ဒီးကွၢ်သၢဘ့ၣ်နီၤ, လုၢ်သၢခူၣ်တဂၤလီၤ. ဝဲယံာ်လီၤလုၢ်ထီၣ်န့ၣ် ယံာ်လီၤတဂၤတဘိလီၤ, ယံာ်လီၤလုၢ်န့ၣ်တဂၤဘိတဂၤ တဂၤပနဲလီၤ. ထံကီၢ်ကိးန့ၢ်ဝဲဒၣ်ကလါန့ၣ် ကိးန့ၢ်ဝဲဒၣ်ကလါန့ၣ် မၢဝဲဒၣ်အပျဲၢ်မွဲက့မါယါန့ၣ်သၢဂၤက့လီၤ. တကျီၢ်ဝဲဒၣ်ဒိဒိကွၢ်န့ၣ်သၢဘ့ၣ်ယဲလီၤနီၤ. ဘျီန့ၣ် တကျီၢ် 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 ဝံမီၣ်န့ၣ် အူလီၤတၢ်အူန့ၣ် ကိးက့ၤဝဲအဝံအကလါမတၤန့ၣ်နီၤ, ကိးက့ၤဝဲဒၣ်အဝံအကလါန့ၣ် ကိး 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 တၢ်ပျၢ်ဖိလီၤဒီးတၢ် က့ၤန့ၢ်ဝဲဒၣ်စုနီၤ, က့ၤန့ၢ်ဝဲဒၣ်စုလီၤဒီးတၢ် အူလီၤဝဲဒီးတၢ်အူန့ၣ် ပြိဝဲဒၣ်ဒီးထံအူ ဒီးထံအူထံပီန့ၣ်နီၤ, ပြိပှ့ၤလီၤဖျ့လီၤပာ်လီၤဝံၤဘျီဒီးတၢ် ဘျီညါခဲန့ၣ် ဒုးလုၢ်ဝဲဒၣ်ထံနီၤ, ဒုးလုၢ်ဝဲဒၣ်ထံပျုၢ် အမ့ၢ်ထံပျုၢ်န့ၣ် ချီထီၣ်ဒီးဖုဆံၣ်ဒီးတယီမတၤမူမူနီၢ်နီၢ်နီၤ, ဒီးတၢ်အူတၢ်ပီန့ၣ် ဆဲးခွံခွါလီၤဒီးဒီခိၣ်စူန့ၣ်နီၤ. တပျၢ်ဘျီဒီး စီၤပၤဒီမိၢ်ဝၤခံဂၤန့ၣ်နီၤ, ပှၢ်ဒ်သိးဒီးအဝဲဆိကမိၣ်တၢ်ဆိကမိၣ်တၢ်ဆိကမးန့ၣ် အသးဟဲကပီၤထီၣ်က့ၤဒ်သိးဒီး အဃံၣ်အဃိန့ၣ်မ့ၢ်လီၤကဒါကွံာ်န့ၣ်နီၤ. တဘျီန့ၣ်ဒ်သိးဒီး တပျၢ်ဖိလၢ်လၢဝဲနီၢ်လိာ်သးဒီး နီၢ်လိာ်သးဒီးနီၢ်လိာ်သးတၢ်နီၢ်သးဒီး တအဲၣ်ကဲကဲဒိၣ်ဒိၣ်ဒံးဘၣ်နီၤ တၢ်အသီလၢယါန့ၣ်. ဘျီညါခဲန့ၣ်ဒ်သိးဒီး အပျဲၢ်မိၢ်ကံမါယါဒီး အပျဲၢ်ဝံပျဲၢ်မီၣ်ကျါန့ၣ် ကးဝဲန့ၣ်, တမ့ၢ်ဘၣ်ကစၢ်စီၤပၤမး နနီၢ်သးမူမူနီၢ်နီၢ်လံဧါ. ပှၢ်ယနီၢ်သးဒီးယနီၢ်သးနၤ တဲယနီၢ်သးနာ်က့ ဘၣ်သးဒုးသးသးတတ့ၢ်ဒ်သိးဒီးလၢညါဒံးဘၣ် တဲဝဲ. တဲဒၣ်အိၣ်ဒီးတသီခံသီန့ၣ်ဘၣ်လီၤလီၤ နမၤသးဘၣ်မနုၤလဲၣ်နၤ စီၤပၤန့ၣ်တဲဝဲ. တဲနၤဒုးတဲနၤတသ့ဒံးဘၣ်, အပျဲၢ်ဝံပျဲၢ်မီၣ်ဒီးအပျဲၢ်မိၢ်ကံမါယါအခီၣ်ထံးကျါနီၤ, ပတဲလီၤတံၢ်နၤဘျီတၢ်တုၤလၢ နမ့ၢ်နီၢ်သးမူမူနီၢ်နီၢ်လီၤဒီး ပကတဲလီၤတံၢ်က့ၤနၤ တဲဝဲ. ဘျီညါခဲန့ၣ်ပှၤ ဒ်သိးဝံန့ၣ်တဲအီၤနီၤ, တမ့ၢ်ဘၣ်ကစၢ်စီၤပၤဧၢ, ထံၣ်နသးကယီကယီလီၤ တလိၣ်ဆိကမိၣ်တလိၣ်ဆိကမးလၢၤဘၣ်. ဘျီညါခဲန့ၣ် အပျဲၢ်အဘီၣ်ကျါဒီးက့ၤဝဲန့ၣ် က့ၤဘျီဒုးတၢ် ဒ်သိးဝံမီၣ်ဒီးအူလီၤပာ်န့ၢ်ဝဲဒၣ်ထံ, အူလီၤပာ်န့ၢ်ဝဲဒၣ်ထံန့ၣ် ဒ်သိးဒီးဝံမီၣ်မၢလီၤန့ၣ် မ့ၢ်အီၣ်လုၢ်ထံန့ၣ် အီၣ်လုၢ်ထံလၢ တၢ်တလိၣ်အံၤ ဒ့ၣ်လီၤအီၤဒီမါဝၤခံဂၤန့ၣ် အီၣ်လီၤဒီးအီၣ်လုၢ်က့ၤ. ဘျီညါခဲန့ၣ် တနွံန့ၣ် တဲဒၣ်တနွံန့ၣ် ပှၢ်ဘၣ်လီၢ်ပြးညီကဲလီၤနီၤ. တုၤမ့ၢ်လၢဘၣ်လီၢ်လီၤဒီးတၢ် ဝံမီၣ်ဒီးအမိၢ်ကံမါယါခီၣ်ထံးကျါန့ၣ် လဲၤကးတမ့ၢ်ဘၣ် ကစၢ်စီၤပၤနၤ, မ့ၢ်နနီၢ်သးလံဧါ, ယနီၢ်သးလံ, တဘျီညါခဲဒ်ယနီၢ်ညီသးဒ်လီၢ်လီၢ်လၢညါလီၤ တဲဝဲဒၣ်. ပှၤဒ်သိးဘၣ်သးတၢ်တတီၤန့ၣ် သးခိၣ်ဃၢၤ သးမဲာ်ခံး သးတနီၣ်သူၣ် သးနီၢ်သး သးမံမီၢ်ဝဲတၢ်ဆါကျါဒၣ်လီၤ တဲဝဲ. ဝံၤမီၢ်တၢ်မံမီၢ်တၢ်ဆါကျါန့ၣ် မ့ၢ်ဒ်နမံမီၢ်တၢ်ဆါကျါဒၣ်န့ၣ် ယံာ်ယံာ်ဒီး နကသံဂီၤကစၢ်စီၤပၤဧၢ, ဒ်သိးနဆိကမိၣ်တၢ်အါ နထံၣ်နဖိခွါန့ၣ် နဆိကမိၣ်တၢ်အါ, ခါန့ၣ် နဘၣ်လိၣ်ဆိကမိၣ်ဆိကမးလၢၤဘၣ်, ဒ်သိးဒီးအတၢ်အဲၣ်တီမုၣ်န့ၣ် ဟဲကဟံးန့ၢ်အီၤလံ, ဒ်သိးလၢတၢ်ကမၤသံတၢ်ကမၤပှၢ်န့ၣ်တအိၣ်လၢၤဘၣ်. မ့မ့ၢ်လၢပတၢ်ဒွး ပတၢ်စၢၤတၢ်ကၢ်တၢ်ဒွးမတၤဒုး မ့ၢ်တကမၣ်န့ၢ်ပှၤဘၣ်ဒုး မ့ၢ်ဘၣ်ဃးလၢ နဖိခွါန့ၣ်ဒုး ကဘၣ်ဟဲက့ၤအိၣ်နၤတဘျီဒံး, တဘျီညါခဲမ့မ့ၢ်လၢအမိၢ်ဒီးပၢ်ဒုးသးခုညါနီၤ, တၢ်စီၤပၤတဂၤန့ၣ် အဖိခွါမးတဂၤက့လီၤနီၤ. တဘျီန့ၣ် ပမ့ၢ်ဘၣ်တဲဒီးလၢ စီၤပၤဖိခွါန့ၣ်နီၤ, ဒ်သိးဒီး ကမၣ်မုၣ်န့ၣ် က့ၤကၠီၣ်ဘျီန့ၣ် က့ၤကၠီၣ် က့ၤယူၤ ယူၤ ယူၤ ယူၤက့ၤဝဲလၢ ထံထၣ်န့ၣ်, က့ၤဝဲလၢထံထၣ်န့ၣ် လၢအခူအဝ့ၢ်ယဲလီၤနီၤ. ဒ်သိးကမၣ်မုၣ်တဘိန့ၣ် အကဲဝဲဒၣ်စီၤပၤဖးဒိၣ်ယဲလီၤနီၤ, အိၣ်လၢထံထၣ်န့ၣ်. ဘျီခဲန့ၣ် ဝဲက့ၤဝဲဒၣ်လၢအပျဲၢ်ကျါန့ၣ် က့ၤတုၤထီၣ်ဒုးပှၤ ကိးထီၣ်ဝဲဒၣ်အပျဲၢ်မိၢ်ကံမါယၤ, ပျဲၢ်မိၢ်ကံမါယၤန့ၣ် အိၣ်ဝဲဒၣ်ဒီး အဝံအမီၢ်တၢ်ဒီး ဝံတၢ်ဒွးမတၤသ့ၣ်အိၣ်လၢပှဲၤလီၤတဲဝဲဒၣ်. ပှၤတဲဝဲဒၣ်တမ့ၢ်ဘၣ်ပျဲၢ်သ့ၣ်ဘီၣ်သ့ၣ်ဧါ, တဲဝဲဒၣ်ဘၣ်ဃးလၢ သးတၢ်အဲၣ်တီခွါတဂၤအံၤ အသံဝံၤဆၢကတီၢ်န့ၣ် သးလဲၤဟံးန့ၢ်အီၤအံၤ တဲဝဲဒၣ်နသုစၢၤနသုကါကွၢ်ဘၣ်ဃးလၢကသံၣ်ကပၤလၢ အကအီၣ်ဝဲကဟဲမူထီၣ်ကဒါန့ၣ် နဃုတိစၢၤယၤသုမၤစၢၤယၤကသ့ဧါ, နဃုတိစၢၤယၤမၤစၢၤယၤမ့ၢ်သ့ဒုး ပှၤအံစၢၤမၤစၢၤယၤ သူၣ်ကညီၤသးကညီၤဝဲယၤက့မး တဲဝဲဒၣ်. ပှၤတဘျီဃီဒုးဒ်သိးဒီး ကမၣ်မိၢ်ကံမါယၤကျါန့ၣ် ကိးထီၣ်ဝဲဒၣ် ဘၣ်ဃးလၢအဝံအမီၢ်လၢအတၢ်ဒွးတၢ်ကျါနီၤ, တၢ်ဒွးတၢ်ဘၣ်ဃးလၢဒွးတၢ်သ့လၢအူတၢ်သ့ပီတၢ်သ့ကျါနီၤ. ပှၤဘျီညါခဲ ဘၣ်ဃးလၢဝံမီၢ်န့ၣ် ဒွး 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 ကသံၣ်ကပၤန့ၣ် ဂ့ၢ်ကျိၤလဲၤလဲၤလီၤ. ဒွးဝဲဒၣ်လၢဘၣ်ဃးဒီးလၢကသံၣ်ဝဲန့ၣ် ကဘၣ်လဲၤဟံးန့ၢ်ဖဲန့ၣ် ဖဲန့ၣ် ကအိၣ်ဖဲန့ၣ် ဖဲန့ၣ်န့ၣ် ပှၤဝံမီၢ်န့ၣ် ဒွးတပှၢ်ယဲလီၤနၤ တဲဝဲဒၣ်. ဒွး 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 ပှၤတဲဝဲဒၣ်တမ့ၢ်ဘၣ်နၤ, ဘၣ်ဃးဒီးလၢ မ့မ့ၢ်စ့ၢ်ကီးလၢ ပဝဲအံၤဒုး သးတၢ်ဒွးဒုး မ့ၢ်တကမၣ်ဘၣ်ဒုး လိၣ်ဘၣ်ဝဲဒၣ်တၢ်သွံၣ်တမံၤ တဲဝဲဒၣ်. တၢ်လၢတၢ်သွံၣ်တမံၤဒုး ပမ့ၢ်န့ၢ်ဘၣ်တစဲးဖိန့ၣ်ကဲနီၤ တဲဝဲဒၣ်. တၢ်သွံၣ်တမံၤ မ့မ့ၢ်စ့ၢ်ကီးလၢ အမိၢ်လၢအအိၣ်ဖျဲၣ်လီၤန့ၢ်ဝဲဒၣ်န့ၣ် အနံၣ်က့တက့ တဲဝဲဒၣ် အပၢ်န့ၣ် ထဲက့တက့, ဒီးတၢ်သွံၣ်န့ၣ်တစဲးဖိန့ၣ် အဝဲန့ၣ်ဒုးကဘၣ်မူထီၣ်ဒၣ်ရဲၣ်လီၤ တဲဝဲ. ပှၤပျဲၢ်မိၢ်ကံမါယၤန့ၣ် ဒွးတၢ်အံၤဒီး ဘၣ်ပလဲၤဟံးန့ၢ်ဘၣ်ကသ့ဧါ တဲ, တၢ်သွံၣ်န့ၣ် မနုၤသွံၣ်လဲၣ် တဲ တဲပျးအီၤတထံၣ်. ပှၤတဲပျးဒုးတဲပျးတသ့ဒံးဘၣ်နၤ တဲကဘၣ်ဒွးဝဲ. ဘျီညါခဲန့ၣ် ဝံန့ၣ်သၢဂၤန့ၣ် ဒွးထီၣ်လံ ဒွး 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 ပှၤတၢ်သွံၣ်ဒုး လၢကျီၢ်သွံၣ် ပနၢ်သွံၣ် ထိၣ်သွံၣ် ဆီသွံၣ် မတၤလဲၣ်သွံၣ် မတၤဒုးတလီၤဘၣ်ဘၣ်တဲဝဲ. မ့မ့ၢ်လၢပယိၤဝါတဘိန့ၣ် တဲဝဲဒၣ် အသွံၣ်တစဲးဖိသ့ၣ်ကဲလီၤနၤ တဲဝဲ. ပယိၤဝါန့ၣ်မး တၢ်အိၣ်ဖဲလဲၣ်ဒုး သးတသ့ၣ်ညါယဘၣ် တဲဝဲဒၣ်. ဒ်သိးဒီးပယိၤဝါဃီဒုး မ့ၢ်ဒ်သိးဒီး နီၢ်ကမၣ်မုၣ်ဒုးသ့ၣ်ညါဝဲလၢပှဲၤဒီး တၢ်ဝဲဒ်သိး အဝဲထီၣ်ယၤသူဝဲဒၣ်တစဲးဖိလံဒီးနီၤ တၢ်မၤဒၢၣ်လီၤတဘျီလံဒီး တဲဝဲမ့ၢ်ဘၣ်ဃးလၢ ပယိၤဝါတဘိန့ၣ်ဒုး သးသ့ၣ်ညါဝဲယၤ အိၣ်တၢ်လီၢ်အိၣ်တၢ်ကျဲန့ၣ်ဒုး တဲဝဲဒၣ် ဘၣ်လဲၤဘၣ် ဘၣ်လိၣ်ဘၣ်လၢပယိၤဝါတဘိန့ၣ် အသွံၣ်န့ၣ် တဲဝဲဒၣ် နဒွးယၤထံၣ် မ့ၢ်ပယိၤဝါတဘိန့ၣ် လၢညါခါန့ၣ် မ့ၢ်စီၤပၤဖိခွါန့ၣ် တၢ်အဲၣ်ဘၣ်ကွံဘၣ်နီၤခီဧါ, မ့ၢ်ကွၢ်စီၤပၤဖိခွါက့ၤခီ ဒွးယၤထံၣ်. ဘျီညါခဲန့ၣ် ပှၤဝံကမၣ်ဝံန့ၣ်နီၤ, ဝံကမၣ်န့ၣ် ဒွးဒီးလံ ဒွး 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 ပှၤတဲဝဲဒၣ် နမ့ၢ်ဘၣ် ကစၢ်မုၣ် ဘၣ်ဃးဒီးလၢညါခါန့ၣ် အဝဲကွၢ်ဝဲဒၣ်စီၤပၤဖိခွါန့ၣ်ဂ့ၤမး တဲဝဲဒၣ်. ကွၢ်ဝဲဒၣ်စီၤပၤဖိခွါဂ့ၤန့ၣ် ကအဲၣ်ဝဲဒၣ်လၢဝၤန့ၣ်မ့ၢ်ယ့ၤ, ကအီၣ်ဘၣ်သးဝဲန့ၣ်မ့ၢ်ယ့ၤနီၤ, အတၢ်ပညိၣ်တၢ်တိာ်ပာ်န့ၣ်အိၣ်ဝဲဒၣ်ခံထံၣ် တဲဝဲဒၣ်. မ့တမ့ၢ်လၢနမ့ၢ်တိဖျဲး ပူၤဖျဲးနီတကၠိၢ်ဘၣ်ဒုး ဝဲမ့ၢ်န့ၢ်ဝဲဒုး ပယိၤဝါဘိမ့ၢ်န့ၢ်ဝဲဒုး အမ့ၢ်တအီၣ်ဝဲဘၣ်ဒီးတၢ်ကမၤလၢဝၤ, မ့ၢ်တမၤလၢဝၤဒီးအိၣ်ကအီၣ်ဝဲလီၤခံထံၣ်လီၤ. ပယိၤဝဲန့ၣ် တမ့ၢ်လၢပယိၤလၢအဂ့ၤအဝါဘၣ်တဲဒၣ်, ပယိၤလၢအအၢအၢသီသီတဘိလီၤ. ပယိၤဝဲန့ၣ် မ့မ့ၢ်လၢအမ့ၢ်ဂ့ၤအမ့ၢ်ဝါန့ၣ် တဲဝဲဒၣ် လၢပှၤဟီၣ်ခိၣ်ဖိကွၢ်ဒိၣ်ထီၣ်အခါန့ၣ် ပှၤဟီၣ်ခိၣ်ဖိန့ၣ် အိၣ်ဝဲဒၣ်ဒီမိၢ်ဝၤခံဂၤလီၤ တဲဝဲဒၣ်. ပှၢ်ဝံန့ၣ် ဒွးတဝၢ်သ့ၣ်ဖျါထီၣ်ခဲလၢာ်ကၠီလီၤနၤ. ပှၤဟီၣ်ခိၣ်ဖိန့ၣ် အိၣ်ဝဲဒၣ်ခံဂၤလီၤတဲဝဲ, တၢ်ကွၢ်လုၢ်ဒိၣ်ထီၣ်ဘျီဒုး တၢ်အဝဲအီၣ်ဝဲဒၣ်အစုလီၢ်အခီၣ်ခိၣ်ဘၣ်ဃးလၢအကျီၢ်ပနၢ် အထိးဖိဆီဖိလၢာ်လီၤဒီး တၢ်အီၣ်ဝဲဒၣ်အီၤန့ၣ်နီၤ. တၢ်အီၣ်လီၤဒီး ဝဲမၤတဘၣ်ဒီးတၢ်ဃ့ဝံသးစူၤအနာ်က့ တၢ်အီၣ်ဒီးတၢ်အီၣ်, သနာ်က့ပယိၤဝဲန့ၣ် တမ့ၢ်လၢပယိၤအဂ့ၤဝါဘၣ် တဲဝဲဒၣ်. ပယိၤဝဲန့ၣ် ပယိၤလၢအဝံအနါတဘိလီၤ, လၢအအၢကတၢၢ်တဘိလီၤ, နာ်က့ဒီးအမ့ၢ်သံကဒီးအဂ့ၤကတၢၢ်လီၤ တဲဝဲဒၣ်. ကဲ, ဒ်သိးဒီးနီၢ်ကမၣ်မုၣ်န့ၣ်နီၤ, တဲဝဲမ့ၢ်ဘၣ်ပျဲၢ်သ့ၣ်ဘီၣ်သ့ၣ်, တၢ်လၢပယိၤဘိန့ၣ် ဒ်သိးကသံန့ၣ် ပကဘၣ်မၤဘၣ်ဒ်လဲၣ်. တဲနမၤညီကက့ၤလဲၣ်ပယိၤဒုး, ပသီၣ်ပှဲၤပှဲၤအံၤဒုး ပမၤကဘၣ်န့ၢ်ဒၣ်ဝဲတဲဝဲ, ပမၤကဘၣ်န့ၢ်ဒီး သနာ်က့ဒုး လိၣ်လိၣ်ပကမၤဒုး, ပကဘၣ်လဲၤဟံးန့ၢ်ဒၣ် စီၤပၤဖိခွါအမိၢ်နံၣ်တက့ၢ်, ဒီးအပၢ်ထဲတက့ၢ် တဲဝဲဒၣ်. ပမ့ၢ်န့ၢ်န့ၣ်, သနာ်က့ဒုး လိၣ်လိၣ်ပကမၤသံန့ၣ် ပမ့ၢ်လဲၤဟံးန့ၢ်န့ၣ် ပကလဲၤတဲဘၣ်စီၤပၤန့ၣ် တဲဝဲဒၣ်. တဘၣ်ဃးဒီးလၢပယိၤတဘိအံၤ အိၣ်တၢ်လီၢ်ဖဲအံၤ, တၢ်လၢကၠီၤလိၣ်စီၤပၤဒုး မၤဝဲကဘၣ်သ့, မၤဝဲကဘၣ်န့ၢ် တဘျီညါခဲန့ၣ်တၢ်, ဒ်သိးဒီးကမၣ်စီၤပၤန့ၣ် ကမၣ်စီၤပၤမုၣ်တဂၤန့ၣ်, တကဲ, တဲဝဲဒၣ်တမ့ၢ်သးမ့ၢ်ဘၣ် ပျဲၢ်သ့ၣ်ဘီၣ်သ့ၣ်, နလဲၤဟံးန့ၢ်တၢ်ဃီ နလဲၤဟံးန့ၢ်အမိၢ်ထဲက့ၤ အပၢ်ထဲက့ၤန့ၣ်, နတဲပျးဝဲဘၣ်ဃးလၢပယိၤဝါဘိန့ၣ်အိၣ်ဖဲန့ၣ်, နတဲပျးအမိၢ်မိၢ်နီၢ်နီၢ်. တဘျီညါခဲန့ၣ် ဝဲမၢလီၤဝဲဒၣ်အပျဲၢ်နီၢ်ဒီး အပျဲၢ်န့ၣ်လဲၤဝဲဒၣ်အံၤနီၤ. အပျဲၢ်န့ၣ်လဲၤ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 တၢ်တုၤလၢအထံဆၣ်ပူၤလီၤဒီး ဝဲထီၣ်လိာ်ကဲသးလၢပှၤကညီနီၤခံဂၤ, လဲၤဝဲဒၣ်ခံဘိဒီးထီၣ်လိာ်ကဲသးဝဲဒၣ်ခံဂၤနီၤ. တုၤမ့ၢ်လၢအဝဲလဲၤတုၤလၢစီၤပၤဝ့ၢ်န့ၣ်နီၤ, အဝဲလဲၤတုၤလၢစီၤပၤဝ့ၢ်လီၤဒီးတၢ် အဝဲလဲၤတဲဝဲဒၣ်, ဖါတံၢ်စီၤပၤ, တဲဝဲဒၣ် ခဲအံၤဟဲဃ့နတၢ်မၤစၢၤတစဲးဖိ, ယလိၣ်ဘၣ်တၢ်မၤစၢၤ, ခဲအံၤမးနကဟ့ၣ်ဘၣ်ဖုးယၤက့ဧါ. နလိၣ်ဘၣ်တၢ်မၤစၢၤန့ၣ် မနုၤတၢ်မၤစၢၤလဲၣ်, တဲဝဲဒၣ်တဲဘၣ်ပှၤဒီး, မ့မ့ၢ်လၢပမၤစၢၤနၤမ့ၢ်သ့အီၤဒီး ပကမၤစၢၤယၤ, မ့ၢ်တမၤစၢၤမ့ၢ်တသ့ဘၣ်ခီဒီး, ပမၤစၢၤတသ့ဘၣ်, တဲဝဲနတဲပျးမး တဲဝဲဒၣ်အံၤန့ၣ် ယလိၣ်ဘၣ်ဝဲဒၣ် မုၢ်ဂၢ်စီၤပၤအနံၣ်တက့ၢ်, လၢအဖိခွါအိၣ်ဖျဲၣ်လီၤန့ၢ်ဝဲဒၣ်န့ၣ် တဲဝဲဒၣ်, နဲဒၣ်နထဲက့ၤန့ၣ်တက့ၢ်က့, တဲဝဲနထဲက့ၤတက့ၢ်န့ၣ်, ခီဒုးနထဲတဘ့ၣ်န့ၣ် ဖဲနထဲန့ၣ် နကူန့ၣ်ကဲလံ, တဘ့ၣ်ဒၣ်ဒၣ်လီၤတဲဝဲ, မ့မ့ၢ်လၢအမိၢ်န့ၣ် စီၤပၤ မုၢ်ဂၢ်စီၤပၤဒီးလၢ နဖိခွါအိၣ်ဖျဲၣ်လီၤန့ၢ်ဝဲဒၣ်တက့ၢ်န့ၣ် တဲဝဲဒၣ် ယလိၣ်ဘၣ်တၢ်တဘ့ၣ်န့ၣ်တက့ၢ်လီၤ. ဒီးမ့ၢ်အိၣ်ဒံးဧါ တအိၣ်ဒံးဘၣ်ဒီး သးတသ့ၣ်ညါက့ဘၣ် တဲသးကစးမုၢ်ဂၢ်စီၤပၤတသ့, ဒီးနသးမၤမနုၤလီၤ တဲဝဲဒၣ်. ယကမၤမနုၤလီၤန့ၣ် တမ့ၢ်ဒံးဘၣ်အဂၤဘၣ် တဲဝဲဒၣ် ယၤန့ၣ် ယကစၢ်စီၤပၤမၢလီၤယၤက့လီၤ. ယကစၢ်စီၤပၤမၢလီၤယၤန့ၣ် ယဝဲဒၣ်ဃီဒီး ယအိၣ်တသ့ ယအိၣ်တဘၣ်ဘၣ်ဒီး ယကဘၣ်ဟဲ, တုၤမ့ၢ်လၢယဘၣ်ဟဲဃ့လီၤ ယဟဲဃ့နာ်က့ဒီး ယဟဲဃ့လၢတၢ်မဲာ်ဆှးအဖီခိၣ် လၢတၢ်ကီသူၣ်ကီသးအဖီခိၣ်လီၤ တဲဝဲဒၣ်. လိၣ်ဝဲလဲၣ်နၤ တဲဝဲ ဖိဒိၣ် နလိၣ်ဘၣ်တၢ်ကန့ၣ်ခီလီၤဒီး တၢ်ကက့ၤစးဘၣ်မုၢ်ဂၢ်စီၤပၤသ့ၣ်လၢမုၢ်ကန့ၣ်, တဘျီညါန့ၣ် ဖါတံၢ်စီၤပၤန့ၣ်က့ၤစးဝဲဒၣ်မုၢ်ဂၢ်စီၤပၤန့ၣ်နီၤ, တမ့ၢ်ဘၣ်ပှၤမုၣ်ပှၢ် တဲဝဲဒၣ် တၢ်လၢနဖိခွါတဂၤနၤအိၣ်ဖျဲၣ်လီၤတိခိၣ်န့ၣ် တဲဝဲဒၣ်, နနံၣ်လၢနအိၣ်ဖျဲၣ်လီၤန့ၢ်တဘ့ၣ်န့ၣ်မးအိၣ်ဒံးဧါနၤ. တဲဝဲဘၣ်သးဒုးအိၣ်ဒံးနၤ ကဖုဘၣ်အိၣ်ခိးဂီၢ်ဒီး သးကက့ၤဃုန့ၢ်ကွၢ်နၤဒံး တဘျီန့ၣ်က့ၤဃုန့ၢ်ဝဲဒၣ်န့ၣ် က့ၤဃုက့ၤဃုအီၤတၢ်တဘ့ၣ်ဘၣ်ဒီး မၤနီၣ်မၤဃါဝဲ မိၢ်နီၢ်ယလီၤနီၤ, မၤနီၣ်မၤဃါဝဲမိၢ်နီၢ် ဒီးနံၣ်တဘ့ၣ်တဘ့ၣ်နီၤ ပာ်လီၤဆီယလီၤဘၣ်ဒီး, တဘျီညါခဲန့ၣ် ကဟံးန့ၢ်ဝဲဒၣ်ဘျီဒုးတၢ် အဝဲတဲတမ့ၢ်ဘၣ် ပှၤဖုပှၢ်နကးမးလၢနံၣ်လၢယအိၣ်ဖျဲၣ်လီၤန့ၢ်ယဖိခွါတဘ့ၣ်န့ၣ်မး နကးယဘၣ်မနုၤလဲၣ်. တဘၣ်တၢ်နီတမံၤဘၣ် တဲပှၤအိၣ်ခံဂၤ တဲဝဲဒၣ်သးလိၣ်ဘၣ်နံၣ်ဘ့ၣ်န့ၣ် နနံၣ်လၢနဖိခွါအိၣ်ဖျဲၣ်ဘ့ၣ်န့ၣ်တစဲးဖိ, တသးတစးထံကီၢ်ထံယဲၢ်ဘၣ် တဲဝဲဒၣ်. တနါမ့ၢ်ကဲန့ၣ် ဟ့ၣ်လီၤခီ တဲပှၤမုၢ်ခွါနထံၣ်လၢနဖိခွါကၠီကၠီဘၣ်. တဘျီန့ၣ် ဝဲက့ၤကၠီဒီးဟ့ၣ်လီၤဝဲဒၣ်န့ၣ် တဲဝဲဒၣ်တမ့ၢ်ဘၣ်, ဖါတံၢ်စီၤပၤ, တမ့ၢ်လၢသးကဟံးဒီဘ့ၣ်ဘၣ်, သးကကိးန့ၢ်တစဲးဖိလီၤ တဲသးမ့ၢ်န့ၢ်ဘၣ်တစဲးဖိဝဲကသံၣ်ကပၤန့ၣ်ကဲလံ, ဒီးနဲဒၣ်န့ၣ် နဟ့ၣ်ယၤအီၤတစဲးက့. ဘျီန့ၣ် တံၢ်စီၤပၤတဲအီၤ ဟ့ၣ် မၤတစဲးမၤမုာ်မၤသ့ဘၣ် က့ၤကၠီခံဘ့ၣ်လၢ, တံၢ်စီၤပၤန့ၣ် ထိးထီၣ်ဝဲမၤနံၣ်ဘ့ၣ်ဒီးကစၢ်ထဲဘ့ၣ်ဟ့ၣ်လီၤ အ့ၣ် က့ၤကၠီကိးဘ့ၣ်ဒဲး တဲက့ၤကၠီဒီဘ့ၣ် ပှၢ်မ့ၢ်ကိးညါအိၣ်ဒုးကွၢ်ဒီးဘၣ်ဒီးဂ့ၤဘၣ်က့ၤကဲဒီး ကနၤဒီး, မ့ၢ်ကိးညါအိၣ်ဒုးဆိဝဲယၤ, အိၣ်ဒီးမ့ၢ်ကဲနီၤ ခီန့ၣ်လၢ ဝဲဟ့ၣ်လီၤဝဲဒၣ်ဝံၤဘျီဒီးတၢ်, အဝဲချံးလီၤကဘါလီၤဝဲဒၣ်စီၤပၤဒီး အဝဲကက့ၤဒီး အဝဲနီၣ်ဘၣ်လၢ အကစၢ်မုၣ်နီၢ်ကမၣ်တဲအီၤနီၤ, ပှၤတဲဝဲဒၣ် တမ့ၢ်ဘၣ်တံၤစီၤပၤ တဲဝဲဒၣ် ယကဃ့ဒီးနတၢ်တမံၤဒီး တဲဝဲဒၣ်ဘၣ်ဃးဒီးလၢ နထံဆၣ်ပူၤန့ၣ် နထံဆၣ်ပူၤလၢ နထံလီၤအီၣ်လုၢ်န့ၣ် တဲဝဲဒၣ် ခါန့ၣ် နတၢ်ဖိတၢ်လံၤန့ၣ် လီၤမၢ်နအိၣ်ဘျီဘျီဒံးဧါ. အအိၣ်ဒုးအိၣ် တဲဝဲဒၣ် တၢ်မ့ၢ်သးဒုးတလီၤမၢ်လၢကျီၢ်ဒုးကျီၢ်ဒုးဘၣ် တနွံန့ၣ် လီၤမၢ်တၢ်ဒုး ခံဒုကျီၢ်န့ၣ် မ့မ့ၢ်လၢပှၤကညီန့ၣ် လီၤလုၢ်ထံမ့ၢ်အါအါန့ၣ် တနွံတဂၤခံဂၤန့ၣ် လီၤမၢ်မၤမၤယလီၤ တဲဝဲ. တဲဝဲဒၣ်တံၤစီၤပၤဧၢ ခဲအံၤန့ၣ် ဘၣ်ဃးလၢ နထံလီၤအီၣ်လုၢ်န့ၣ် အိၣ်ဝဲဒၣ်ဒီးပယိၤဝါတဘိ တဲဝဲဒၣ်. ပယိၤဝါဘိန့ၣ် အမဲာ်တိာ် တဲဝဲဒၣ်. ပယိၤဝါတဘိဒုး နမ့ၢ်တမၤသံဘၣ်ဒုး ဘၣ်ဃးဒီးနအိၣ်တၢ်လီၢ်တၢ်ကျဲဒုး ဘၣ်နီၢ်ယံၤယံၤမး နကဒ်လီၤစှၤလီၤ တဲဝဲဒၣ်. လၢနအါထီၣ်ဂီၢ်ထီၣ်ဒုး တဆိတလိၣ်ဆိကမိၣ်ဘၣ် တဲဝဲ. တၢ်လၢပယိၤတဘိန့ၣ် ဒ်ယံာ်ထီၣ်ဒီးဝဲကဆဲးတရံးဝဲဒၣ် နခူနဝ့ၢ်န့ၣ် ဝဲကဆဲးတလိၤဝဲလၢဟီၣ်ခိၣ်လာ်န့ၣ် တဲဝဲဒၣ်. ဆဲးကလိၤ ဆဲးကလိၤ မ့ၢ်ဟီၣ်ခိၣ်န့ၣ် မ့ၢ်လၢာ်လီၤဒုး နဝ့ၢ်န့ၣ်ကလီၤဘျၢဝဲလၢ ထံလာ်နပျိလီၤ တဲဝဲဒၣ်. အခါန့ၣ် အတၢ်ပညိၣ်တၢ်တီၤပာ်နအိၣ်ကန့ၣ် မ့ၢ်ဝဲလဲၣ်နဖိဒိၣ်တဲ နသ့ၣ်ညါညီတၢ်တဘၣ်မနုၤန့ၣ် မ့ၢ်ဝဲလဲၣ်. မ့ၢ်ဂ့ၤတမ့ၢ်ဂ့ၤ တဲဝဲဒၣ် နဝံအိၣ်နမီၢ်က့ၤ နဒွးပယါတထံၣ် တဘျီညါခဲန့ၣ် ပှၤမ့ၢ်ကဲနၤ ဖိဒိၣ်ခံဂၤတဲဝဲတၢ်လီၤသိလီၤဆီနၤ, အဟဲကိးထီၣ်ဝဲဝံ, ထံၣ်အဝံဒီး ဝံမီၢ်တအိၣ်မးသၢဂၤကဲဒီး, တဘျီညါခဲန့ၣ် ဝံမီၢ်သၢဂၤန့ၣ် ဒွးဒီးလံနၤ, ဒွး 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 အပှၤမ့ၢ်ကဲဃဲနၤ, ပယိၤဝါဖးဒိၣ်တအိၣ်တဘိ, တဲဒၣ်မိၢ်နီၢ်ဆါဒီးတဲဝဲ, ပှၤပယိၤဝါတဘိဒုး ဒ်သိးဒီးဖိဒိၣ်တခံဂၤအံၤ တၢ်တဲဝဲဒၣ်န့ၣ် မ့ၢ်ကမ့ၢ်ယၤကဲ တဲနဒွးယၤဒ် ပှၤဝံသၢဂၤန့ၣ် ဒွးဒီးလံနၤ, ဒွး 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 ဃၣ်ခိၣ်ဒွး ဃၣ်ခ့ဒွး ဒွးမုၢ်နုာ် ဒွးမုၢ်ထီၣ်, ဒွးထးကဆီ ဒွးမဲာ်လးကနၤ ဒွး ဒွး ပှၤမ့ၢ်ကဲဃဲ ကစၢ်စီၤပၤဧၢ တဲဝဲဒၣ်, အခါဒုးအတၢ်ဆဲးကလိၤဟီၣ်ခိၣ်န့ၣ် န့ၢ်ဖးလဲၢ်လံ တဲဝဲဒၣ်, ခါဒုးပဘၣ်ကမၤသံ ပမ့ၢ်တမၤသံဘၣ်ဒုး ပယိၤဝါဒုး ဆူမဲာ်ညါဒုး တၢ်ကိၢ်တၢ်ဂီၤဒုး ကဲထီၣ်တပှၤလံ တဲဝဲ ပတအိၣ်ဘၣ်လၢၤဘၣ် ပဝ့ၢ်ပခူပဝ့ၢ်ကလီၤဘျၢလၢပှၤ ကဲတဘၣ်မၤကလဲၣ်နၤ တဲဝဲ, ဖဲပခူပဝ့ၢ်ပယိၤသရၣ်လၢမၤတၢ် ကန့ၣ်ကအိၣ်တဂၤဂၤယၤ နဒွးဒ် ပှၤတဘျီညါခဲန့ၣ်မၤဒွး, အဝံန့ၣ်ဒွးဒီးလံနၤ ဒွး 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 ပှၤသရၣ် ဒွးဝဲဒၣ်ဒီးသရၣ်ဖးဒိၣ်ဒုးအိၣ်ဒီဒူၣ်ဒီထၢနၤ, ဘၣ်ဃးလၢသရၣ်ဖးဒိၣ်ဒုးအိၣ်ဒီဒူၣ်ဒီထၢ, မၤတန့ၢ်ဘၣ်, မၤတန့ၢ်နအိၣ်နီတဂၤဘၣ်နီၤ, ပှၤမၤတၢ်မ့ၢ်န့ၢ်ဒုး ကန့ၢ်လၢ ကၠီၤဖိၣ်ဃဲနၤ တဲဝဲဒၣ် အၢနၤ တဲဝဲဒၣ် တၢ်ပခူပဝ့ၢ်ပူၤမ့ၢ်ကၠီၤဖိၣ်ဃဲအိၣ်ဂၤဂၤယၤ နဒွးဝဲဒၣ်ဧါ, ပှၤဒီး တၢ်ကိၢ်တၢ်ဂီၤထီၣ်ဒီးပှၤကမၤဘၣ်ပ့ၢ်လဲၤလဲၤနၤ တဲဝဲ, တဘျီန့ၣ် ဝံန့ၣ် စီၤပၤမၢလီၤဒီးဝံန့ၣ် ဒွးဒီးလံနၤ ဒွး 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 ပှၤ ဘၣ်ဃးလၢကၠီၤဖိၣ်ဃဲဒုးအိၣ်တဂၤ တဲဒၣ်အိၣ်ဒၣ်ဃီလၢမုၢ်ထီၣ်တပၤန့ၣ်, နကဘၣ်လဲၤဃု, ပှၤဃုဘၣ်ကဘၣ် နဒွးဒီးထံၣ်ဒီး ပှၤဒွးဒီးလံနၤ ဒွး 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 ပှၤအီၤဃုဘၣ် တဲဝဲဒၣ်, ဃုမ့ၢ်ဘၣ်ဒုးအပလွဲလီၤ တဲဝဲ ပမၤယံာ်မၤနီၢ်သးဒုးတသ့လၢၤဘၣ်, တဘျီညါခဲန့ၣ် ပှၤ ဒ်သိးဒီး ကမၣ်ခံဘိန့ၣ်နီၤ ကမၣ်ခံဘိလီၤဝဲလိၣ်သးပှၤကညီလီၤဝဲက့ၤ, က့ၤက့ၤလီၤဒီးဝဲန့ၢ် နံၣ်လွံၢ်တထဲဘ့ၣ်လီၤဒီးက့ၤတုၤလၢထံကျိလၢဝဲလိၣ်ဒီးသးလၢကမၣ်န့ၣ်နီၤ, ဖဲလိၣ်လီၤသးလၢကမၣ်ဆၢကတီၢ်န့ၣ် ဘၣ်ဒီးလၢပယိၤဝါဘိန့ၣ်လဲၤဘိးန့ၣ်နီၤ ဘၣ်ဒီးလၢပယိၤဝါဘိန့ၣ်လဲၤဘိးဘျီဒုးတၢ် ပယိၤဝါဘိန့ၣ် လူၤဝဲန့ၣ်နီၤ လူၤ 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 ပှၤဝဲကံမးကံ ကံမးကံ ကံမးကံန့ၣ်, ပှၤ လူၤ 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 ဝဲက့ၤတုၤဝဲဒၣ်လၢတၢ်လီၢ်လၢခူလၢဝ့ၢ်နီၤ, ဒ်သိးဒီးပယိၤဝါတဘိန့ၣ် ပယိၤဝါဘိန့ၣ် အဝဲလူၤတၢ်စ့ထီၣ်ဒီး အဝဲတုၤလၢပှၤကိၣ်လိၣ်ကျါန့ၣ် အဝဲတနီၣ်သူၣ်နီၣ်သးယီၤ အဝဲဒၣ်ကလူၤလၢ ဒ်သိးဒီးဝဲတလီၤဘဲဒၣ်ဝဲဒီးအီၣ်ဘၣ်ဆူးအီၣ်ဘၣ်ဆၣ်ဘၣ် အနံၤအါသီအါလံနီၤ, ဝဲလူၤဝဲတီလၢအီၣ်ဝဲကချုးယဲဒီး ဝဲလူၤလူၤတုၤ လၢနီၢ်ကမၣ်ခူဝ့ၢ်လီၤဒီးတၢ် ကက့ၤတုၤလီၤဒီး ဟ့ၣ် ပယိၤဝါဘိဟဲလံနၤ, ပှၤတရီဝဲဒၣ်ယၢ်ပာ် ယၢ်ပာ်န့ၣ် ပှၤတပျုာ် တပျုာ် နၤအ့ၣ် နၤအ့ၣ် ယၤအ့ၣ် နၤဝါ ယၤဝါ နၤထူ ယၤထူ နၤတီ ယၤတီ ယံာ်လီၤ ပယိၤဝါဘိသံဝဲဒၣ်န့ၣ်နီၤ. Sorry နီၤ, တုၤမ့ၢ်လၢပယိၤဝါဘိန့ၣ်သံလီၤဒီး တဘျီညါခဲဒုး မ့ၢ်ဘၣ်ဃးလၢပယိၤဝါဒီး တၢ်တဘိယၤ, ဘျီညါကဟဲန့ၣ် ပှၤက့ၤကးဝဲဒၣ်အစီၤပၤန့ၣ်နီၤ, ဒ်သိးဒီးကမၣ်စီၤပၤဖိန့ၣ် ဘျီညါခဲန့ၣ် ကမၣ်စီၤပၤဖိန့ၣ် ဟဲလီၤကွၢ်ဒီး တၢ်တဘိလီၤ, ဘၣ်ဃးလၢ တၢ်တဘိဒီး ဘၣ်ဃးလၢပယိၤတဘိဒီး အသူၣ်တဂ့ၤ အသးတဝါဘၣ်, ဘၣ်ဃးလၢအသးတဖျၢၣ်န့ၣ် ဖှဲးဝဲ, ဒ်သိးဒီးကမၣ်စီၤပၤဖိန့ၣ် မၢလီၤအပျဲၢ်လီၤဒီး အပျဲၢ်န့ၣ်ဖှဲး, တုၤမ့ၢ်လၢအပျဲၢ်ဖှဲးဘျီဒီး တၢ်ဘၣ်ဃးလၢအသးတဖျၢၣ်န့ၣ် ပာ်ဃာ်ဝဲကဲကျါနီၤ, တၢ်မၤန့ၢ်ဝဲဒၣ်အသွံၣ်နီၤ, မၤန့ၢ်ဝဲဒၣ်အသွံၣ်တၢ် ဒ်သိးဒီး လူလီၤဝဲဒၣ်လၢ နံၣ် ဒ်သိးဒီးစီၤပၤဖိခွါအမိၢ်နံၣ်တဘ့ၣ်နီၤ, ဒီးပၢ်ထဲတဘ့ၣ် လူလီၤဝဲဒၣ်လၢအခိၣ်န့ၣ် ဒါလီၤဝဲဒီး လူလီၤဖဲအခိၣ်န့ၣ်ဃဲကျါနီၤ, လူလီၤဝဲဒၣ်ပယိၤသွံၣ်ဘျီဒီး တၢ်ဖၢၣ်လီၤဝဲဒၣ်စီၤပၤဖိခွါန့ၣ်နီၤ, ဖၢၣ်လီၤဝဲဒၣ်စီၤပၤဖိခွါန့ၣ် ဘိၣ်တ့ထီၣ်ဝဲဒၣ်ဃဲကျါနီၤ, ဘိၣ်တ့ထီၣ်ဝဲဒၣ်ဃဲကျါနီၤ, ပာ်ဝဲဒၣ်သၢသီန့ၣ်နီၤ, ပာ်ဝဲဒၣ်သၢသီဘျီဒီး စီၤပၤဖိခွါန့ၣ် နီၣ်ထီၣ်သးလီၤနီၤ. တုၤမ့ၢ်လၢစီၤပၤဖိခွါန့ၣ် နီၣ်ထီၣ်သးလီၤဒီးတၢ် စီၤပၤဖိခွါန့ၣ် တယာ်တၢ်ခိၣ်တၢ်ခံတဘၣ်ယဲန့ၣ်, ကွၢ်ဝဲဒၣ်တၢ်ကျါအံၤဒီး တၢ်ဖဲလီၤ ဘၣ်ဟဲဘၣ်ဘၣ်က့ၤဘၣ်နီတဘျီလီၤနီၤ, ကွၢ်ဝဲဒၣ် ဖဲတၢ်သၢသီတီၢ်ပူၤန့ၣ် ဒ်သိးဒီးကမၣ်ကျါန့ၣ် အဝဲတချုးသ့ၣ်ညါယဘၣ်နီၤ, တချုးသ့ၣ်ညါဘၣ်ဘျီဒီးတၢ် ဒ်သိးဒီးကမၣ်ကျါတလိၣ်တချုးလိၣ်သးလၢပှၤကညီဘၣ်နီၤ, အဝဲအိၣ်ဝဲဒ်သိးလၢကမၣ်ကျီကျါလဲၤလဲၤလဲၤနီၤ. ပှၤစီၤပၤဖိခွါဒီးနီၣ်နီၣ်သးလၢထံလာ်န့ၣ် ထံလာ်န့ၣ်ကကဲလၢဝ့ၢ်ပူၤယဲလီၤနီၤ, ဝဲနီၣ်သးလၢပကွၢ်ဝဲဒၣ်ကမၣ်တဘိဒိၣ်တဘိရၤ အိၣ်မးထိကမၣ်တီရဲရီပၤန့ၣ်နီၤ. ဘျီန့ၣ်ပှၤ ဒ်သိးဒီးစီၤပၤဖိခွါဒီးထံၣ်ဝဲဒၣ်ဒီးပျံၤဝဲဒၣ်လံ, ပျံၤဝဲဒၣ်နာ်က့ဒီးမၤတဘၣ် တၢ်အိၣ်ဝဲဒၣ်လၢအကျါလံဒီး အဝဲကွၢ်ဒီးဝဲဒၣ်လၢအစုဃီဒီး ဘၣ်ဃးလၢအစုန့ၣ်ဒ်သိးလၢ တၢ်ဟဲတီၤမုၣ်ဒုတခၢၣ်တၢ်တခီန့ၣ် ဒီးဒုတခၢၣ်သ့ၣ်ဃီန့ၣ် ကမၣ်ဂီၤဖိန့ၣ် ဟးထီၣ်က့ၤလၢကၠီလီၤနီၤ. အဝဲကွၢ်လီၤအစုဒုးတီၤဟီဒီး ကမၣ်ဂီၤဒီးတအိၣ်လၢၤဘၣ်, မ့ၢ်ယၤဒီးတထံၣ်ညါခဲဒီး ဘၣ်ဒီး ယကကဲဝဲဒၣ်ကမၣ်အဆၣ်အီၤလီၤ. တဘျီညါခဲန့ၣ်ဒ်သိးလၢအကျါန့ၣ်နီၤ, လၢအကျါန့ၣ်ဒ်သိးဒီးကမၣ်မုၣ်စီၤပၤတဘိန့ၣ် ဒ်သိးဒီးအပျဲၢ်ခီၣ်ထံးန့ၣ် ကလဲၤကွၢ်ကၠူၣ်ပၠးဝဲဒီးနီၤ, လဲၤကွၢ်ကၠူၣ်ဒီးဝဲထံၣ်ဝဲလၢ စီၤပၤဖိခွါန့ၣ်ဟိးထီၣ်လံနီၤ. စီၤပၤဖိခွါဟိးဘျီဒီး ပှၤအဝဲက့ၤတဲဘၣ်ဝဲဒၣ်ကမၣ်မုၣ်န့ၣ်နီၤ, အဝဲတဲဝဲဒၣ်တမ့ၢ်ဘၣ် ပျဲၢ်သ့ၣ်ဘီၣ်သ့ၣ်ဧါ, သုလဲၤကွၢ်မုၢ်ကီၢ်န့ၣ် သုထိၣ်လိၣ်ကဲသးလၢပှၤကညီက့ဧါ, ထိၣ်လိၣ်ကဲသးလၢပှၤကညီပလဲၤတဲဝဲဒၣ် ပတချုးတိၢ်သူၣ်ပာ်သးအံၤဒီး သးလဲၤဝဲလၢကမၣ်ကျီၢ်န့ၣ် တၢ်သးအိၣ်ကဲကမၣ်ဒီး သးတထိၣ်လိၣ်ကဲသးလၢပှၤကညီဘၣ်တဲဝဲ, နတၢ်န့ၣ်အက့ၤစံၣ်လၢအသု, အက့ၤစံၣ်ဝဲကသ့ဝဲလဲၣ် တဲတၢ်ကပ့ၤတဃာ်တံၢ်ခံဝးဝး ဘၣ်ဃးလၢနပျဲၢ်နဘီၣ်ဒီးအိၣ်ခိးတၢ်ဝးဝး, မ့ၢ်လၢကက့ၤစံၣ်ဝဲန့ၣ် က့ၤစံၣ်ဝဲတသ့ဘၣ်. တဘျီန့ၣ် ဒ်သိးဒီးကမၣ်စီၤပၤမုၣ်တဘိန့ၣ် ဟဲဃီၤလၢစီၤပၤဖိခွါအိၣ်န့ၣ်, တုၤမ့ၢ်ဟဲဃီၤလၢစီၤပၤဖိခွါလီၤတၢ်, အဝဲတဲဝဲဒၣ်စီၤပၤဖိခွါန့ၣ်, စီၤပၤဖိခွါဧၢ, တဲဒၣ်တဘၣ်ဆိကမိၣ်တဘၣ်ဆိကမး တဘၣ်ပျံၤတၢ်တဘၣ်ဖုးတၢ်ဘၣ်, ခါဒီးနဟးက့ၤအိၣ်န့ၣ်ယၤလံ. နဟးက့ၤအိၣ်န့ၣ်ယၤဒီး ယၤဒီး ယကတဲနၤယိယိ လၢနဟဲလဲၤအိၣ်သကိးယၤတခိၣ်ခါန့ၣ် တဲဝဲဒၣ်, ယၤန့ၣ် ယကဲဝဲဒၣ်ပှၤကညီ တဲဝဲဒၣ် တၢ်မ့ၢ်သးယထိၣ်လိၣ်ကဲသးလၢပှၤကညီတၢ်လီၤ. လၢအနီၢ်ကီၢ်ထံဆးဒီး သးဝဲဒၣ် သးကဲဝဲဒၣ်ကမၣ်နီၤ တဲဝဲဒၣ် သးကဲဝဲဒၣ်ကမၣ်လီၤ. တၢ်မ့ၢ်သးလၢသးအဲၣ်ဘၣ်သးကွံဘၣ်နၤဘျီဒီး သးလူၤပိာ်ဆွဲဝဲနၤအံၤ ဖဲနလဲၤအိၣ်သကိးသးဆၢကတီၢ်နက့ၤန့ၣ် တဲဝဲဒၣ်, နဲခီန့ၣ် နတသ့ၣ်ညါဘၣ် တဲလၢနက့ၤကျဲတၢ်ဆၢကတီၢ်န့ၣ် ပယိၤဝါတဘိ ဖဲနထံဆၣ်ပူၤဖဲနက့ၤကျဲန့ၣ် တဲဝဲအိၣ်ခိးဝဲဒၣ်နၤဖဲတၢ်တဟါတီၢ်ပူၤန့ၣ် မ့ၢ်တမၤသံနၤဘၣ်ဒီး ကမၤကဲနၤလၢအဝၤ, မ့ၢ်တမၤပာ်နၤလၢအဝၤဘၣ်ဒီး ကမၤသံနၤဝဲတၢ်ခံထံၣ်န့ၣ်လီၤ တဲဝဲဒၣ်. အအံၤန့ၣ် ဘၣ်ဃးဒီးလၢသးဝဲဒၣ်န့ၣ် သးလူၤပျၢ်နၤဖဲတၢ်တဟါတီၢ်ပူၤန့ၣ်, သးလူၤပျၢ်နၤန့ၣ် နၤန့ၣ် နဒိးထီၣ်ချံချံတကျၢၤဘျီဒီး သးဝဲဒၣ်န့ၣ် သးတဖှိၣ်ယူၢ်ဝဲနၤန့ၣ် ဘၢဆွံထံဃီလီၤ တဲဝဲ. သးတဖှိၣ်ယူၢ်နၤတီၢ်ပူၤန့ၣ် ပယိၤဝါတဘိန့ၣ် အ့ၣ်သးလဲၤလိာ်န့ၣ် တဲဝဲ အ့ၣ်တဝၢ် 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 အ့ၣ်တဝၢ်န့ၣ် သးကုာ်တလဲၤန့ၢ်ဆူၣ်န့ၣ် တဲဝဲဒၣ် သးဘၣ်ဒိသးဘၣ်ထံးဖးညါန့ၣ် တခီလီၤဘၣ်သးသွံၣ်လီၤပီယူၤန့ၣ် တဲဝဲဒၣ်. တုၤမ့ၢ်လၢသးက့ၤတုၤလၢနထံဆၣ်ပူၤ နထံလီၤလုၢ်လီၤဒီး သးပြိထီၣ်ဝဲနၤဖဲန့ၣ်န့ၣ်, သးပြိထီၣ်နၤဝံၤဆၢကတီၢ်လီၤဒီး သးဟးက့ၤလီၤကဒါလီၢ်ခံလီၤဒီး ပယိၤဝါတဘိန့ၣ် တပျုၢ်လီၤသးန့ၣ်, သးတပျုၢ်လီၤသးဖဲန့ၣ်တပျၢ်ဘျီန့ၣ် ပယိၤဝါတဘိန့ၣ် ဘၣ်ဒိဘၣ်ထံးက့ၤ တဲဝဲ, ဘၣ်ဒိဘၣ်ထံးဘျီဒီး ဝဲဒုးသးဂုာ်ဟဲက့ၤဝဲန့ၣ် သးဂုာ်ဟဲက့ၤလီၤဒုးသး သးပျဲၢ်သးဘီၣ်အါဒံအါဂၤဒီး သးဃုန့ၢ်ဝဲဒၣ်သးကသံၣ်သးပှၢ်ဒီး တနီၤနီၤသ့ၣ်သးပျဲၢ်သးဘီၣ်ကျါအိၣ်ထိးတရူးအိၣ်ထိးသရၣ်န့ၣ် အိၣ်ဒီဒူၣ်ယလီၤတဲဝဲ. ဂုာ်ကျဲးစၢးန့ၢ်ဝဲဒၣ်သးကသံၣ်သးပှၢ်ဒီး သးပူၤလီၢ်သးပူၤကျဲတၢ်တဘျါဝဲလၢာ်တဲဝဲဒၣ်. လၢသးဘျါဝဲလၢာ်အတီၢ်ပူၤန့ၣ် ဒ်သိးဒီး နဲဒၣ်ဃီန့ၣ် နက့ၤသံဝဲဒၣ်ဖဲန့ၣ်လီၤဒုးသး နပျဲၢ်နဘီၣ်ဟဲထံၣ်နၤလီၤန့ၣ် နပျဲၢ်နဘီၣ်ဟဲထံၣ်နၤလီၤန့ၣ် နပျဲၢ်နဘီၣ်က့ၤ ကၠီဝဲနၤလၢနခူခိၣ်ပှ့ၢ်ပူၤန့ၣ် တဲဝဲဒၣ်. ယကတဲပျးက့ၤနၤမး တဲဝဲဒၣ် တၢ်ကဲထီၣ်သးနၤဆၢကတီၢ်ဒုး နတသ့ၣ်ညါဘၣ် တၢ်ကတဲပျးက့ၤနၤ. တဘျီန့ၣ် တဲဝဲဒၣ်တုၤလၢ နပျဲၢ်နဘီၣ်ဟဲထံၣ်နၤဘျီန့ၣ် နပျဲၢ်နဘီၣ်က့ၤကၠီဝဲနၤနကၠိၣ်န့ၣ် တဲဝဲ က့ၤကၠီဝဲနကၠိၣ်န့ၣ် နပျဲၢ်နဘီၣ်က့ၤကၠီဝဲဒၣ်နကၠိၣ်ဘျီဒုးသး အဝဲန့ၣ်မ့ၢ်ဘၣ်ဃးလၢနၤဒုး နတကျၢၢ်နတခီလၢၤဘၣ် တၢ်နသံဒ်လဲၣ် တဲဝဲဒၣ်. ယကမၢဃာ်နၤအယံာ်တလၢာ်ဒီး အယံာ်တလၢာ်န့ၣ် တၢ်ယဒွးလၢနမ့ၢ်ကမၢဘၣ်ဒီး နကသံဖဲလဲၣ်လဲၣ်လီၤ. သးကမၢဃာ်နၤဒီး သးအ့ၣ်ပယီၤဖိန့ၣ်မး တသ့နီတကဲဘၣ်. သးတူၢ်သံယလီၤ သးတသံဘၣ်န့ၣ် ယီၤဘၣ်ဒၣ်က့လီၤ တဲဝဲဒၣ်. သးပရိဘျီဒီး နပျဲၢ်နဘီၣ်က့ၤကၠီက့ၤနၤလီၤဒီး သးပှၤမၤဘူၣ်ပှၤမၤဘါထီၣ်နၤန့ၣ် ပှၤမၤဘူၣ်ပှၤမၤဘါနၤတဘျီန့ၣ် မ့ၢ်ဘၣ်ဃးလၢနပိာ်နမိၢ်နပၢ်န့ၣ် တဲဝဲဒၣ် အဝဲဆိကမိၣ်ဆိကမးဝဲဒၣ်နဂ့ၢ်နကျိၤန့ၣ် အတၢ်ပျုၢ်ထီၣ်တြီထီၣ် အတၢ်ပျုၢ်ထီၣ်တြီထီၣ်ဘျီဒုး သး သးဝဲဒၣ်န့ၣ် သးထိၣ်လိၣ်ကဲထီၣ်သးလၢပှၤကညီလီၤဒီး သးလဲၤဝဲဒၣ်န့ၣ် သးလဲၤဘျီဒီး သးလဲၤဃ့ဝဲတၢ်ခွဲးတၢ်ယာ်လၢနပျဲၢ်န့ၣ် နပျဲၢ်ဒီးအပျဲၢ်လဲၤညီသးယ့လီၤ တဲဝဲဒၣ်. သးလဲၤကွၢ်ဧၢ နသံ ဖဲနဃၢၤထံးန့ၣ် မၢ်ကိၣ်ဖိ မၢ်နီဖိ မၢ်ပနဲ မၢ်ပကးအိၣ်ဒီဒူၣ်ဒီထၢ တဲဝဲဒၣ်. တဘျီန့ၣ် သးဆၢထၢၣ်ဃၣ်တရံးကွၢ်နၤန့ၣ် သၢဝီလီၤဒီး သးပှၤတအိၣ်ဘူးနၤနီတဂၤဘၣ်တဲ. တုၤမ့ၢ်လၢပှၤတအိၣ်ဘူးနၤနီတဂၤဘျီဒီး သးထိၣ်လိၣ်ကဲထီၣ်သးလၢထိၣ်ဖးဒိၣ်န့ၣ် သးယူၤကၠီဝဲဒၣ်နၤန့ၣ် တဲဝဲဒၣ်. သးယူၤကၠီနၤဝံၤဘျီဒီး သးဟဲက့ၤဝဲလၢသးခူသးဝ့ၢ်န့ၣ် သးဟဲက့ၤလၢသးခူသးဝ့ၢ်လီၤဒီး သးမၢဝဲဒၣ်သးပျဲၢ်သးဘီၣ်ကျါန့ၣ် ဃုကသံၣ်ဃုပှၢ်ကၢ်ကၢ်ဒွးဒွးဝဲဒၣ်န့ၣ် ကၢ်ကၢ်ဒွးဒွးန့ၣ် လီၤဘၣ်ဝဲဒၣ်လၢ ကပယိၤဝါဖိဒီးအသွံၣ်ဒီး နံၣ်လၢနအိၣ်ဖျဲၣ်လီၤလၢနမိၢ်နံၣ်ထဲလၢနပၢ်ထဲက့ၤန့ၣ်တဘ့ၣ် ဘၣ်ဃးဒီးလၢသးလိၣ်ဘၣ်တၢ်ကျါန့ၣ်ဒီး သးမၢဝဲဒၣ်သးပျဲၢ်လဲၤဟံးန့ၣ် သးပျဲၢ်လဲၤဟံးအီၤဒီး လဲၤန့ၢ်ညီက့ၤတဲဝဲ. သးပျဲၢ်လဲၤဟံးဒီး လဲၤဃ့န့ၢ်နမိၢ်နံၣ်ဒီးန့ၢ်ညီက့ၤ ဒီးနပၢ်ထဲဒီးန့ၢ်ညီက့ၤလီၤ. ဒီးဟဲက့ၤတၢ်ဘၢၣ်စၢၤန့ၣ်ဒီး ပယိၤဝါဖိန့ၣ်ထံၣ်အီၤဘျီဒီး ပယိၤဝါလူၤဝဲအီၤန့ၣ် တဲဝဲဒၣ်. ပယိၤဝါလူၤအီၤဘျီဒီး တုၤဝဲလၢပယိၤဝါဟဲလူၤတုၤဝဲလၢပတၢ်လီၢ်န့ၣ် တုၤလၢပတၢ်လီၢ်ဘျီဒီး တၢ်ပယိၤဝါန့ၣ်တဘိနီၤ ဒီးပဝဲပအါဘိအါဒီးပမၤအီၤသံ တဲဝဲဒၣ်. ဘၣ်ဃးလၢပယိၤဝါဖိန့ၣ်သံလံ တဲဝဲဒၣ်. ပယိၤဝါဖိန့ၣ်အသံလီၤဒီးတၢ် ပမၤန့ၢ်အသွံၣ် ပမၤန့ၢ်အသွံၣ်လီၤဒီးတၢ် ပဒါလီၤဝဲဒၣ်နမိၢ်နံၣ်ဒီးနပၢ်ထဲန့ၣ် ပလူလီၤဝဲဒၣ်အသွံၣ်လၢ နမိၢ်နံၣ်ဒီးနပၢ်ထဲခိၣ်ဘျီဒီး ပဖၢလီၤဝဲဒၣ်နၤဖဲန့ၣ်လီၤဒီး ပဘိၣ်တ့ၢ်ထီၣ်ဝဲဒၣ်နၤန့ၣ် တဲပဘိၣ်တ့ၢ်ဝဲနၤလီၤဒီး သၢသီန့ၣ် နဟဲမူထီၣ်က့ၤန့ၣ် အခါန့ၣ် ယကတဲပျးနၤလီၤတံၢ်လံ တဲဒၣ် ယၤန့ၣ် ယကဲဝဲဒၣ်ကမၣ်လီၤ တဲဒၣ်. ယကဲဝဲဒၣ်ကမၣ်လီၤ ယၤန့ၣ် ယကဲဝဲဒၣ်ကမၣ်အစီၤပၤဒီတဂၤညါက့လီၤ တဲဝဲဒၣ်. တၢ်မ့ၢ်သးယပျဲၢ်ကျါဒီး မ့ၢ်ထိၣ်လိၣ်ကဲသးလၢပှၤကညီတသ့ ဝဲထိၣ်လိၣ်ကဲသးလၢ ကမၣ်တသ့ယၤန့ၣ်မး တဲဝဲဒၣ်. တဒံးဘၣ်ဂၤဘၣ် အခါဒီးသးဝဲဒၣ်ဒီး သးကဲဝဲဒၣ်ကမၣ်ကဲကဲ နမ့ၢ်အဲၣ်သးဒီးအဲၣ် နမ့ၢ်ဘူၣ်ဃီဒီးအဲၣ် နမ့ၢ်ဘူၣ်ဃီဒီးကွၢ်လၢနသးလီၤမး တၢ်မ့ၢ်သးယမၤဆူၣ်နၤဒီး ယမၤဆူၣ်နၤတသ့ဘၣ် တဲဝဲဒၣ်. တၢ်မ့ၢ်သးလၢမုၢ်ကီၢ်ခီၣ်ထံးခါန့ၣ် ယတဲဒီးယတဲခိၣ်သူဝဲနၤတစဲးဖိ တၢ်မ့ၢ်သးန့ၣ် နတနာ်ဝဲယၤဒံးဘၣ် တဲဝဲဒၣ် ဖဲန့ၣ်ခါန့ၣ် အခါဒီးနနာ်ဝဲယၤလံဧါ ယနာ်ဝဲနၤလံ တဲဝဲဒၣ်. ယနာ်ဝဲနၤတနာ်မ့ၢ်က့ၤဒီး ယၤဒီး မ့မ့ၢ်လၢယကထုးဖးသးနၤဒ်တအိၣ်ဘၣ် တဲဝဲဒၣ်. တုၤမ့ၢ်လၢနပြဲးကူၣ်ယသးသမူ လၢယသူၣ်အိၣ်ယသးအိၣ်နၤလၢယသူၣ်ဒီဖျၢၣ်သးဒီဖျၢၣ်လီၤ လၢယကပာ်တီၢ်နၤဒီး ယတပာ်တီၢ်နၤဘၣ်လၢညါခါလၢယသူၣ်အိၣ်ယသးအိၣ်နၤ. တုၤမ့ၢ်လၢယသံတစု မ့ၢ်နပြဲးန့ၢ်က့ၤယသူၣ်သမူယသးသမူ တုၤမ့ၢ်လၢယဟဲကဲထီၣ်ဘၣ်ကဒံးပှၤကညီဘျီဒီး လၢယကပာ်တီၢ်နၤ ယပာ်တီၢ်နၤတသ့ဘၣ် တဲဝဲသံအီၤဒီးယကအဲၣ်နၤမူအီၤဒီးယကအဲၣ်နၤလီၤ. နမ့ၢ်အဲၣ်ယၤတုၤလီၤတီၤလီၤခီန့ၣ် နတဲယၤတံၢ်တံၢ်ဆးဆးဒီး ယသူၣ်မံယသးမုာ်လီၤ တဲဝဲ. ကမၣ်မုၣ်န့ၣ်တဲအီၤ တမ့ၢ်ဘၣ်စီၤပၤဖိခွါဧၢ, အအံၤန့ၣ် နမ့ၢ်တဲစ့ၢ်ကီးလၢ နကအဲၣ်ယၤလီၤတံၢ်လီၤဆဲးဒီး ပကဖျီသးဖဲဒီးပဖျီသးတသ့ဘၣ်, ပကဘၣ်က့ၤဖျီသးလၢနမိၢ်အိၣ်လီၤ, လၢနမိၢ်နပၢ်အိၣ်လီၤ. ဒ်သိးဒီးနမိၢ်နပၢ်အသူၣ်ကမံအသးကမုာ်, အခါဒုး သးဝဲဒၣ်သးကဲကမၣ် သးတဲနၤယိယိလီၤ, နက့ၤကးဝဲနမိၢ်နပၢ်န့ၣ်, နမိၢ်နပၢ်မ့ၢ်အဲၣ်နၤလၢ မ့ၢ်အဲၣ်စ့ၢ်ကီးလၢ နမ့ၢ်အဲၣ်ဒီးယၤဒီး က့ၤတဲစ့ၢ်ကီး နမိၢ်နပၢ်န့ၣ် အမ့ၢ်အဲၣ်ဝဲဒီး မ့ၢ်ဘၣ်ဖျီသးဒီးဖျီသး, မ့ၢ်ဘၣ်တ့သးဖျီသးဒီး မ့ၢ်ဘၣ်တ့သးဖျီသး, မ့ၢ်တအဲၣ်ဘၣ်ခီဒီး ကွၢ်လၢနတၢ်ဆၢတဲာ်လီၤ. နပၢ်နမိၢ်မ့ၢ်တအဲၣ်ဘၣ်ဒီး ကွၢ်လၢနမိၢ်နပၢ်တၢ်ဃုထၢန့ၣ် လၢနမိၢ်နပၢ်ကအဲၣ်န့ၢ်နၤတဂၤန့ၣ် တဲဝဲဒၣ်, သးဝဲဒီးတၢ်သးတဲနၤယိယိ သးတကဲဝဲဒၣ်ပှၤကညီဘၣ်. မ့မ့ၢ်လၢနမ့ၢ်မၤလီၤဃၣ်ဃၢၤဒီးသးတူၢ်လိာ်နၤ တဲဝဲဒၣ်, တၢ်မ့ၢ်သးလၢမ့မ့ၢ်လၢ သးပာ်လီၤဘၣ်တၢ်အဲၣ်တၢ်ကွံဒီးနၤဒီး သးဆိကမိၣ်လၢသးသးဒီး သးဆိကမိၣ်လၢသးကအဲၣ်နၤတူၢ်လိာ်တီၤလီၤက့ၤလၢသးဝဲန့ၣ်, သးမ့ၢ်တဒွးလၢသးတအဲၣ်နၤဘၣ်ဒီး သးတလူၤနၤထဲအံၤတၢ်ဘၣ်, သးတလူၤန့ၢ်သးတကဲန့ၢ်နသးတမူဘၣ် တဲဝဲ. တဲဝဲဒၣ် မ့ၢ်နတဲတၢ်ပိၢ်စၢ်ဝဲအံၤ ဒီးနပြဲးန့ၢ်မးသူၣ်သးသူၣ်တမူသးသးတမူ, ဒီးသးသးတမူဒီဖျၢၣ်တုၤလၢအသံမး နမၤမူထီၣ်က့ၤဘျီဒီး သးဝဲဒၣ်ဒီး လၢသးကပျၢ်တ့ၢ်နၤဒီးတအိၣ်ဘၣ်, တဲဝဲဒၣ် သးကဟံးသးကပီၤနၤတုၤလၢသးမဲာ်ဘံၣ်သးခီၣ်ညိၣ်လီၤ. မ့ၢ်ကန့ၣ်ဒီးကဲ ပကက့ၤကးဝဲနမိၢ်နပၢ်တထံၣ် တဘျီန့ၣ်တၢ် ကမၣ်စီၤပၤမုၣ်ဘိန့ၣ် ကမၣ်စီၤပၤမုၣ်လၢဘိန့ၣ်ဘျီ အဝဲန့ၣ်တဲဝဲဒၣ် တမ့ၢ်ဘၣ်အံၤဒီး ပက့ၤကဒါဒီးထံဖးဒိၣ်နိဖးဒိၣ်လဲၤလဲၤလီၤ တဲဝဲဒၣ်. နဲနကလိၣ်ထီၣ်သးလၢ ကမၣ်ဒီးနလိၣ်သးတသ့ဘၣ်, အခါန့ၣ် က့ၤဒိးထီၣ်သးပျိအံၤ ဘျီန့ၣ် ဝဲဒိးထီၣ်ဝဲဒၣ် ဒ်သိးဒီးဝဲပုၢ်ထီၣ်ဝဲဒၣ်န့ၣ် ကမၣ်မုၣ်တဘိ ဒ်သိးဒီးဝဲပုၢ်ထီၣ်ဝဲဒၣ်စီၤပၤဖိခွါန့ၣ်, ဒ်သိးဒီးဝဲပုၢ်ထီၣ်ဝဲဒၣ်ဘျီဒီး တၢ်ဝဲလိၣ်ထီၣ်သးလၢပယိၤလီၤဒီးဝဲထီၣ်ဝဲဒၣ်န့ၣ်နီၤ, ထီၣ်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  က့ၤကၠီထီၣ်ဝဲဒၣ်လၢ စီၤပၤထံဆၣ်ပူၤန့ၣ်, က့ၤကၠီထီၣ်စီၤပၤထံဆၣ်ပူၤလီၤဒီး ပှဲၤလိၣ်သးလၢပှၤကညီဒီးနီၤ လိၣ်သးလၢပှၤကညီလီၤဒုးတၢ် ဝဲက့ၤပျဲလီၤခံဒီးစီၤပၤဖိခွါန့ၣ်နီၤ, စီၤပၤဖိခွါန့ၣ် က့ၤတၢ်ပှၤတၢ်လီၢ်တဂၤကစၢ်တဂၤက့ၤဘၣ်ဝဲဒၣ်ကဲကဲနီၤ, ဘျီန့ၣ် က့ၤတုၤဝဲလၢ အကျဲပီၣ်န့ၣ်နီၤ, တုၤဝဲလၢအကျဲပီၣ်န့ၣ်တၢ် အပျဲၢ်အဘီၣ်သ့ၣ်ဟ့ၣ်ဒီးဝဲဒၣ်စီၤပၤဖိခွါန့ၣ်, ဟ့ၣ် စီၤပၤဖိခွါဟဲက့ၤလံမ့ၢ်နၤ, ဒီးတိၢ်ခိၣ်အသံဒီးမးတၢ်ကၠီၤဒီးအလဲၤက့ၤဖဲလီၤခါဟဲက့ၤလီၤလံ, အဟ့ၣ် မ့ၢ်အကဲဝဲဒၣ်ဖိလူၤ အကဲတၢ်ဝံကဲတၢ်နါခွါ, တဘျီန့ၣ်တၢ် စီၤပၤဖိခွါဘျီဒီးက့ၤထၢထၢဒီး ဝ့ၢ်ဒ်သိးဒီးပျဲၢ်သုးမုၢ်သံၣ်ဘိလီၤဒီးအိၣ်ခိးဝဲဒၣ်ဒီးကျိဒီးဝၣ်ဒီးဃဲဒီးဒီန့ၣ်ဒီးနီၤ, ဘျီန့ၣ် စီၤပၤဖိခွါဒီးတပာ်ဒ့ၣ်ပာ်ညၣ်ဘၣ်, က့ၤ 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 က့ၤတုၤဝဲဒၣ်လၢအပျဲၢ်ခီၣ်ထံးန့ၣ်, ပှၢ်အပျဲၢ်ကျါန့ၣ် နဲၣ်ဝဲဒၣ်ဒီးဃဲဒီးဘီဒီးဘီဒီးနးဒီးကျိဒီးဝၣ်န့ၣ်ဒီးနီၤ ပှၤနၤန့ၣ်စီၤပၤဖိခွါ, ဒီးစီၤပၤဖိခွါ တဲနကွၢ်နီၣ်ယၤတဘၣ်လီၤ, ပျဲၢ်သ့ၣ်ဘီၣ်သ့ၣ်ဒီးဝဲပကွၢ်နီၣ်နၤဘၣ်မၢ တဲဝဲဒၣ်. ကွၢ်နီၣ်နၤဘၣ်ဒီးကွၢ်နီၣ်နၤဘၣ် တဲဝဲ, တိၢ်ခိၣ်နသံလံဒီး, နသံလံဒီး, ခါအံၤဒီးနဟးက့ၤဒီး ပှၤသံပှၤဟဲက့ၤဒီး ယတထံၣ်ဘၣ်နီတဂၤဘၣ် တဲဝဲဒၣ်. နၤအံၤမ့ၢ်နကဲတၢ်ဝံ အကဲတၢ်နါ အကဲတၢ်ယိာ် အကဲတၢ်ပျဲၤ အကဲဖိလူၤအခီ တမ့ၢ်ဘၣ် တဲဝဲဒၣ်, သးကဲဖိလူၤ သးကဲတၢ်ဝံကဲတၢ်နါတမ့ၢ်ဘၣ်. တနါမ့ၢ်က့န့ၣ်အံၤ နမ့ၢ်တနါဘၣ်ဒီးနကးပယီၤသးမါမး တဲဝဲ, ဝဲကးဝဲဒၣ်အမါဒီးန့ၣ်နီၤ. အမါန့ၣ်တဲအီၤတမ့ၢ်ဘၣ်, စီၤပၤပျဲၢ်ဧၢ တဲဝဲဒၣ်, စီၤပၤဖိခွါပျဲၢ်ဧၢ, မ့ၢ်ဘၣ်ဃးလၢသးပှၢ်န့ၣ် တမ့ၢ်အတၢ်ကဲတၢ်ဝံတကဲတၢ်နါဘၣ် တဲဝဲဒၣ်. အသံန့ၣ် တဒံးဘၣ်အဂၤဘၣ် တဲဝဲဒၣ်. တၢ်လၢအသံန့ၣ် အသံန့ၣ် အကၠိၣ်လီၤမါတမ့ၢ်ဧါ, ကးဝဲဒၣ်စီၤပၤပျဲၢ်ကျါန့ၣ်, အကၠိၣ်လီၤမါ တဲဝဲဒၣ်. အကၠိၣ်လီၤမါန့ၣ် တဲဝဲဒၣ် ဖဲပှၤပိာ်မုၣ်ဟဲတဂၤန့ၣ် ထံၣ်ယၤအလီၢ်ခံကတၢၢ်န့ၣ်, ယထံၣ် တဲဝဲဒၣ်, ယကွၢ်လီၤဂာ်နၤလီၤဆါလီၤ. ယၤလီၤ တဲဝဲဒၣ်, ဘၣ်ဃးလၢ ယဟဲဟံးန့ၢ်ဝဲဒၣ်စီၤပၤဖိခွါကၠိၣ်န့ၣ် ပှၤတထံၣ်နီတဂၤဘၣ် တဲဝဲဒၣ်. ပှၤတထံၣ်နီတဂၤဘၣ်. ယလဲၤဆှၣ်တရံးဝဲဒၣ်ဝးသၢဝီဘျီန့ၣ် ယလိၣ်သးလၢထိၣ်ဖးဒိၣ်ဘျီ ယက့ၤယူၤကၠီလၢယတၢ်လီၢ်န့ၣ် တဲဝဲဒၣ်. စီၤပၤဖိခွါန့ၣ် လၢအကိးမုၢ်ခီၣ်ထံးခါန့ၣ် ယအိၣ်လၢထံကျိဝၢ်တပၤန့ၣ် တဲဝဲဒၣ်. အဝဲလဲၤအိၣ်သကိးယၤမးမးနီၤ, တနါမ့ၢ်က့န့ၣ် အဝဲလဲၤအိၣ်ကိးယၤမးမးနာ်က့ တဒုးသ့ၣ်ညါအပျဲၢ်အဘီၣ်အမိၢ်အပၢ်နီတဂၤဘၣ် တဲဝဲဒၣ်. အလဲၤအိၣ်ကိးဒီးယၤန့ၣ်မ့ၢ် အလဲၤမံလဲၤအီၣ်ဒီးယၤန့ၣ် တနွံတဘျီ တနွံတဘျီန့ၣ် လဲၤမံဒီးယၤ လဲၤအိၣ်ဒီးယၤဖဲန့ၣ်လီၤ တဲဝဲ. အခါန့ၣ် သးဝဲဒၣ်အံၤ သးက့ၤပိာ်ဝဲဒၣ်စီၤပၤဖိခွါခံန့ၣ် မ့ၢ်အမိၢ်အပၢ်အဲၣ်အတအဲၣ်ဒီး သးတသ့ၣ်ညါဘၣ်, တဲဘၣ်က့ၤကးထံဃိထံဒံး, မ့ၢ်လၢမ့ၢ်အဲၣ်ဝဲစ့ၢ်ကီးဒီး သးကဖျီဘၣ်သး သးသးဒီးစီၤပၤဖိခွါအံၤ တဲဝဲ. အဲၣ်ဝဲဒုး အဲၣ်ဝဲဒုး အပျဲၢ်ဟီဒုး မ့ၢ်သ့ၣ်ညါ ကန့ၣ်ဒုး တမ့ၢ်တၢ်ဝံတၢ်နါ တၢ်ဝံတၢ်ကလီၤ တၢ်ယူၤတၢ်ပျဲၤဘၣ်ယၤ, တမ့ၢ်ဘၣ်, ဒ်သိးဒီးကမၣ်စီၤပၤဖိန့ၣ် စံးဘၣ်အီၤ တမ့ၢ်ဘၣ်. မ့တမ့ၢ်အလီၢ်ဒုးကဲ ပက့ၤလီၤပှၢ်ထံၣ်ဒီးကစၢ်စီၤပၤဖိခွါဒုး သူၣ်ခုသးခုဒိၣ်မး. ဘျီညါခဲန့ၣ် စီၤပၤဖိခွါက့ၤလီၤဒီး ပျဲထီၣ်ဝဲဒၣ်စီၤပၤဖိခွါခံန့ၣ် ပြဲၤ ကလါနီၤ. ကဲ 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 တုၤဝဲလၢ စီၤပၤနူၤပီၣ်န့ၣ်နီၤ လၢအကျဲပီၣ်န့ၣ် ပှၤဘျီညါခဲန့ၣ် ပျဲၢ်န့ၣ်က့ၤထီၣ်စံၣ်လၢညါန့ၣ် တမ့ၢ်ဘၣ်ကစၢ်စီၤပၤ ကစၢ်စီၤပၤတဲဝဲ, နဖိခွါက့ၤလံ နဖိခွါက့ၤလံ. ပှၤမ့ၢ်ဒၣ်မိၢ်ပၢ်ဒီးသူၣ်ခုသးခုဟဲကရီစံၣ်နီၤ ကြီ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  ခီၣ်တပျၢ်လီၤထံခံဘၣ်ဒဲးနီၤ, ဝ့ၢ်ကရီကူဒၣ်က့ၤန့ၣ် ခီၣ်တပျၢ်ဒီးန့ၣ်လီၤလိာ်ပၢ်အီၤဒီး ထဲလီၤလိာ်ဒီး ယီၢ်ဘၣ်ထဲထီဒီးရ့ကွံာ်ဒီးနီၤ, ယီၢ်ဘၣ်ထဲထီဒီးရ့ကွံာ် ပှၤအပျဲၢ်ဃီဒီးကရီမူၤထီၣ်ကွံာ် ဒုးကူထီၣ်အသရၣ်ထဲ ကစၢ်စီၤပၤထဲဘျီညါခဲန့ၣ် ပှၤ စီၤပၤတဲဖဲလီၤ ယဖိခွါ ဘျီညါခဲန့ၣ် အဖိခွါကဒီးတုၤလၢဃီခါသ့လီၤဒီး ဝဲကွၢ်လီၤဖိခွါဟၢ, ဖိခွါဟဲက့ၤလၢပှၤပိာ်မုၣ်တဂၤမး, ဒီးတိၢ်ဃီအသံမး, အသံဒီးဟဲက့ၤလၢကပိာ်မုၣ်တဂၤကနၤမး, ဘၣ်တၢ်နီတမံၤဘၣ် ပၢ်တဲသးဟဲက့ၤအ့စ့လဲၣ်, သးသံမ့ၢ်ဝဲလဲၣ် တဲဝဲသးသးပ့ၤနီၣ်သးတၢ်လီၤဒီးပၢ် ဘျီညါတက့ၤထီၣ်ဝဲန့ၣ်နီၤ, ဝဲက့ၤထီၣ်ဘျီဒီး တဲဝဲတမ့ၢ်ဘၣ်ဖိခွါ, နလဲၤထံၣ်တိၢ်နီၣ်ဒီးကပိာ်မုၣ်တဂၤ နတကိးမုၣ်အီၤ နတၢ်အဲၣ်တီမုၣ်အီၤ နမါခွါ, တဲသးသကိးမုၣ်ဒီးတမ့ၢ်ဘၣ်, ပၢ်တဲသးကတဲနၤယိယိဒီးသးမါလီၤ တဲဝဲဒၣ်, တနါမ့ၢ်က့ၤဒီး သးမါတနါမ့ၢ်က့ၤန့ၣ် သးမါန့ၣ် ဟဲကးထံဘၣ်သးလၢနၤဒံးမး တဲဝဲဒၣ်, အခါဒီးမ့မ့ၢ်လၢသးဒီးသးအဲၣ်အီၤကွံအီၤမိၢ်မိၢ်နီၢ်နီၢ်လၢသးကဘၣ်တၢၢ်ကွံာ်ဒီး သးတၢၢ်ကွံာ်တကဲဘၣ် သးမါတဂၤ, နကတၢၢ်ကွံာ်လီၤသံကလဲၣ် ဖိခွါန့ၣ် န့ၢ်အီၤလံမ့ၢ်ယါ နမံဃုာ်အိၣ်ဃုာ်နအိၣ်ဃုာ်ဒီး နကတၢၢ်ကွံာ်ညီပှၤဖိမုၣ်ပှၤဖိမၤကန့ၣ်ဘၣ်လီၤ, အကဲဝဲဒၣ်ကဖှီၣ်ဖိ အကဲဝဲဒၣ်တၢ်ဝံတၢ်နါ အကဲဝဲဒၣ်တၢ်ယူးတၢ်ပျဲ အကဲဖိလိၤဧါ, တဲဝဲဒၣ်ပၢ်ဧၢ, တမ့ၢ်ဒ်တမ့ၢ်ဘၣ် နတဲအီၤတကျးဒ်တဘၣ်နီတဘျီဘၣ် တဲဝဲဒၣ်, အတကဲတၢ်ဝံဘၣ် တကဲတၢ်နါဘၣ် တကဲဖိလိၤဘၣ်, တၢ်မ့ၢ်သးယမါန့ၣ် အကဲဝဲဒၣ်ကမၣ်တဘိမး တဲဝဲဒၣ်ကမၣ်စီၤပၤ တဲဝဲဒၣ် သးမါတဂၤအံၤကမၣ်စီၤပၤ, ဘၣ်ဃးလၢညါခါန့ၣ် တဲဝဲဒၣ် သးမါန့ၣ် အတၢ်အိၣ်ဖဲ နအီၣ်လုၢ်ထံထံဆၣ်ပူၤလီၤ, ဘၣ်ဃးလၢညါခါန့ၣ် တဲဝဲဒၣ် ကမၣ်အိၣ် သုအီၣ်လုၢ်ထံ သုအီၣ်လုၢ်နိန့ၣ် သုထံၣ်ကမၣ်ယမ့ၢ်ယါ, အၢ ဒီးပှၤတဲထံၣ်ဝဲ, ကမၣ်န့ၣ်အလီၤမၢ်ဖးယံာ်လံ တဲဝဲ, အိၣ်ဒၣ်ဝဲလၢပယိၤတဘိန့ၣ် ပယိၤတဘိန့ၣ် အီၣ်ပှၤညီဒ်လၢာ်တစှၤဘၣ် တိခိၣ်န့ၣ် ပဆိကမိၣ်ဒီးကမၣ်အီၣ်ပှၤ, တမ့ၢ်ဘၣ်လီၢ်ခံကတၢၢ်န့ၣ် ပယိၤဝါတဘိန့ၣ်လီၤ တဲဝဲ တဲဝဲဒၣ်တၢ်လၢသးမါန့ၣ်အိၣ်တိခိၣ်ဖဲအံၤလီၤ တဲဝဲ ဖဲပယိၤဘိန့ၣ် ဟဲအိၣ်ဘျီဒီးတၢ်မၤနၢၤအီၣ်ဃီၣ်က့ၤ အသုဝဲဒီး တဲဝဲ အဝဲအီၣ်ပှၤကညီဒီး အဝဲဒ်သိးဒီး အဝဲထိၣ်လီၣ်ဖျါသးလၢ ကမၣ်, ဝဲထံၣ် ပှၤထံၣ်နသုထံၣ်ဝဲလၢကမၣ်တၢ်ကမၣ်န့ၣ် တဲဝဲဒၣ်န့ၣ်ဃီဒီးတမ့ၢ်ကမၣ်ဘၣ်, ပယိၤအတၢ်ဟူးတၢ်ဂဲၤလီၤ ပယိၤအတၢ်အီၣ်တၢ်အီလီၤ တဲဝဲဒၣ် အၢ ဒီးမ့ၢ်ဝဲနီၤ ပထံၣ်ကမၣ်ဝဲလၢကမၣ်အီၣ်ဝဲန့ၣ် တဲဝဲ တမ့ၢ်ဘၣ်, မ့ၢ်တနာ်ဘၣ်န့ၣ် မ့ၢ်တနာ်သးဘၣ်န့ၣ် နကးဝဲအသးမါန့ၣ်, ဘျီန့ၣ်ကး, ဘျီညါခဲန့ၣ် စီၤပၤန့ၣ် အဝဲကးယၤဝဲဒဲးန့ၣ်နီၤ ကးယၤဝဲဒၣ် တဂ့ၤဘၣ်တဂ့ၤ, တဂ့ၤဘၣ်တဂ့ၤန့ၣ် တၢ်ဂ့ၢ်တၢ်ကျိၤကဲထီၣ်သးနီၤ, တမတီၢ်တမတီၢ် ပမ့ၢ်တဲပၠးဒီး အဝဲထီတလၢနီၤ အဝဲလၢာ်ကတၢၢ်ဆၢကတီၢ်နီၤ ပတဲပၠးဝဲကန့ၣ်တၢ်ကဲလီၤနီၤ ပှၤဝဲတဲပၠးဝဲဒ်သိးဒီး ကမၣ်စီၤပၤန့ၣ်နီၤ ကမၣ်မုၣ်စီၤပၤန့ၣ် ဝဲတဲပၠးဒီး အဝၤန့ၣ် အဝၤပၢ်န့ၣ်နီၤ တဲပၠးတတီၤ တတီၤဖဲန့ၣ် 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 ဖဲ သးဟဲဟံးန့ၢ်သးဝၤ လၢအစးထီၣ်ခီၣ်ထံးန့ၣ် လၢသးဟဲဆှၢသးဝၤန့ၣ်နီၤ ပယိၤဝါအိၣ်ခိးန့ၣ် သးဟဲပြိထီၣ်သးဝၤဖဲန့ၣ် သးပြိသးဝၤဖဲန့ၣ် ဒီးတုၤပှၤလဲၤဟံးန့ၢ် ပှၤလဲၤဟံးန့ၢ်ဒီးတၢ် ပှၤဟဲက့ၤမၤဘူၣ်ဒီးဘၣ်ဘၣ်ဒီး သးဟဲ သးက့ၤဒီးသးတၢ်ပူၤလီၢ်ဘျါဒီး သးဟဲပိာ်ကၠိဝဲဒၣ်န့ၣ် သးဟဲပိာ်ကၠိဒီးသး ဟဲလီၤဒီးသးလိၣ်ဒီးထိၣ်ဖးဒိၣ် သးလိၣ်ထိၣ်ဖးဒိၣ်လၢသးက့ၤဝဲလၢသးခူသးဝ့ၢ်န့ၣ်တဲဝဲ တုၤမ့ၢ်လၢသးက့ၤလၢသးခူသးဝ့ၢ်လီၤဒီး သးခူသးဝ့ၢ်န့ၣ် သးဝံသးမီၣ်အိၣ်က့ၤ တဲဝဲ သးဝံသးမီၣ်ဒွးန့ၣ် လိၣ်ဘၣ်ဝဲဒၣ်လၢ ပယိၤဝါအသွံၣ်ဒီးလၢ သးဝၤအမိၢ်နံၣ်လၢ အသးဝၤအိၣ်ဖျဲၣ်လီၤန့ၣ်တဘ့ၣ် ဒီးအပၢ်ထဲန့ၣ်တဘ့ၣ် အက့န့ၣ်က့လီၤ က့လီၤမး တဲမ့ၢ်တအိၣ်ဘၣ်ဃးန့ၣ် တက့တက့န့ၣ်ကဲလီၤ တကဲးဖိတကဲးဖိန့ၣ် မၤသံမၤပာ်တၢ်လီၤ. အအံၤန့ၣ် သုဟ့ၣ်လီၤမၤညါဒီဘ့ၣ်ညါခဲဒီး ခီဒုဂ့ၤတၢ်တၢ်ယ့ၢ်လီၤတဲဝဲ ဘျီန့ၣ် ဝဲတဲပၠးဝဲဒၣ်အမံၤပှၢ်တတီၤဘၣ်တတီၤ တတီၤဘၣ်တတီၤလီၤဒုးအါ မ့ၢ်ကန့ၣ်ဒုး ပၢ ကမၣ်နာ်က့ဒီး တမ့ၢ်လၢကမၣ်အၢကမၣ်သီအဲၣ်နၤတဲဝဲ ကမၣ်က့ၤကမၣ်ဝါဒုး ပအဲၣ်ဝဲသု တဘျီန့ၣ်ကဲ တဲဝဲဒၣ်ဖိခွါဧၢ ခါအံၤဒုးတဘၣ်ဆိကမိၣ်ဆိကမးနီတမံၤလၢၤဘၣ်. မ့မ့ၢ်လၢပၢ်ဝဲဒုး ပၢ်အဲၣ်လီၤတံၢ်လံ နမိၢ်နာ်က့ဒီး နမိၢ်အဲၣ်လီၤတံၢ်လီၤ. ကမၣ်မုၣ်နာ်က့ ကမၣ်မုၣ်လၢအဂ့ၤလီၤ တဲဝဲဒၣ်ဘၣ်ဃးဒီးလၢ ကမၣ်လၢညါခါန့ၣ် ကမၣ်ရဲၣ်န့ၣ် အအိၣ်ဖဲထံဆၣ်ပူၤန့ၣ် လူၤပျၢၤလၢကစၢၤလၢအတမၤတၢ်ထီၣ်တမၤတၢ်လီၤတၢ်ဘၣ်တဲဝဲ တၢ်တၢထီၣ်တၢ်တၢလီၤဖဲအမီၢ်ဂီၤန့ၣ်လီၤ. ဘၣ်ဒီးဒ်သိးအတဲဝဲနီၤ ဒ်သိးဖဲပယိၤဝါဘိန့ၣ်အိၣ်န့ၣ်လီၤ. တၢ်လၢပယိၤဝါဖိန့ၣ် အကဲဝဲဒၣ်မၤနးဖျဲးတဘိယဲၢ်လီၤ တဲဝဲဘၣ်ဒီး ခါဒုးတအိၣ်လၢၤဘၣ်မ့ၢ်ယါ တဲဝဲ ပယိၤဝါဖိန့ၣ် တအိၣ်လၢၤဘၣ် တဲဝဲဒၣ်. မ့ၢ်တအိၣ်လၢၤဘၣ်ဘျီဒုး မ့ၢ်ကန့ၣ်ဒုး တၢ်ကကိညၢ်တၢ်တစဲးမး တဲဝဲ. မ့ၢ်ကန့ၣ်န့ၣ် ယဖိခွါဒီးနၤခံဂၤန့ၣ် နကဲကမၣ်လီၤတံၢ်ဧါ လီၤတံၢ် တဲဝဲဒၣ်. ပှၤသးဘၣ်နာ်အီၤနၤလဲၣ် တဲမ့မ့ၢ်လၢနကဲကမၣ်ဒုး နလိၣ်သးလၢပှၤကညီသ့ဒုး တဲလိၣ်သးလၢပှၤကညီသ့ ဘၣ်ဃးလၢသးပျဲၢ်သးဘီၣ်ကျါန့ၣ် လိၣ်သးလၢပှၤကညီသ့ခဲလၢာ်လီၤ. တၢ်ဘၣ်မနုၤလဲၣ် တဲဝဲဒၣ်. လၢညါခါန့ၣ် သးမိၢ်သးပၢ်အိၣ်တၢ်လီၢ်ဖဲအံၤ တဲဝဲဒၣ်. ဒ်သိးဒီးပှၤကူပှၤကညီလဲၤလီၤအီၣ်လုၢ်ထံ လဲၤလီၤအီၣ်လုၢ်နိ ဒ်သိးဒီးအဃံအဃိအနံၣ်ဖိဆ့ဖိမတၤဒ်ပၢၤဘၣ်ပှၤက့ၤ ဒ်သိးဒီးပတူၢ်ဘၣ်အဃံအဃိ မတၤဒီးပဝဲခီဒီး အဝဲအဃံအဃိဒီးကဲပှၤက့ၤ အဃံအဃိဒီးကဲပှၤလီၤဒီး ပဝဲဒီးအဝဲဘၢတၢ်လၢပလိၤလီၤဒီး ဒ်သိးပလိၣ်သးသ့ကန့ၣ်လီၤ တဲဝဲဒၣ်. စီၤပၤတဲဝဲအီၤ ကန့ၣ်ခီ နတဲတၢ်ဂ့ၢ်တၢ်ကျိၤဒီးအီၤ နတဲလၢညါဒီးနအိၣ်ဖဲအံၤ နသးအိၣ်ဖဲအံၤ မ့ၢ်ကန့ၣ်န့ၣ် တဲဝဲဒၣ်ဘၣ်ဃးဒီးလၢဂီၤကီၢ်တနံၤဒုး လၢဂီၤကီၢ်တနံၤဒုး သးကတ့မံၤတ့ပှၢ်က့ၤသုလီၤ. မ့ၢ်တတ့မံၤတ့ပှၢ်ဘၣ်ဒုး ဘၣ်ဒီးအိၣ်ယၤဒုးတကဲထီၣ်ဘၣ် တဲဝဲဒၣ် ကကိၢ်ဟံၣ်ကိၢ်ဃီ တၢ်လၢပှၤအဲၣ်ဘၣ်လိာ်သးဘျီဒီး ကဘၣ်တ့မံၤတ့ပှၢ်ဝဲကဲ သးကတ့မံၤတ့ပှၢ်သုအံၤန့ၣ် တဲဘၣ်ဃးလၢ နပျဲၢ်နဘီၣ်တၢ်န့ၣ် ကိးဟဲထီၣ် ဘၣ်ဃးလၢသးကတ့မံၤတ့ပှၢ်သုန့ၣ် နပျဲၢ်နဘီၣ်န့ၣ် အိၣ်ဆံးအါဆံးအါန့ၣ် ဟဲလၢအလၢာ် တဘျီန့ၣ် ဒ်သိးဒီးကမၣ်စီၤပၤမုၣ်တဘိန့ၣ် ဝဲက့ၤလီၤလၢထ့ဖံးခိၣ်န့ၣ်, က့ၤလီၤထ့ဖံးခိၣ်လီၤဒီး ဝဲဖျ့ဖျိထီၣ်ဝဲမဲာ်ဖးဖးဖးလီၤဒီး ပှၢ်ပျဲၢ်န့ၣ် ဟဲထီၣ်ဒီဒူၣ်န့ၣ်, တုၤမ့ၢ်လၢပျဲၢ်ဟဲထီၣ်ဒီဒူၣ်လီၤဒီးတၢ်, ဝဲတဲလီၤပျဲၢ်န့ၣ် ဘၣ်ဃးလၢဂီၤတနံၤန့ၣ် သးမံၤပှၢ်န့ၣ် ကတ့မံၤတ့ပှၢ်ယၤ, သုကဘၣ်ဟဲလၢအလၢာ် တဲဝဲဒၣ်, သုအိၣ်စှၤသုကဘၣ်ဟဲခဲလၢာ်, သုအိၣ်အါသုကဘၣ်ဟဲခဲလၢာ်, ဘၣ်ဃးဒီးလၢသးဝဲဒၣ်န့ၣ် သးဖိခွါအိၣ်တဂၤလီၤ, သးကတ့သးကဖျီလၢကကနးနး, ဘၣ်ဃးလၢတၢ်နွံနံၤနွံနၤတီၢ်ပူၤန့ၣ် သးကတ့သးကဖျီသးဖိခွါကကနးနးလီၤ, ဘျီညါခဲလၢာ်သးန့ၢ်ဘၣ်သးဒဲးလၢသးသူၣ်ခုသးခုဒိၣ်မးလီၤ. တဘျီန့ၣ် ပှၤဝဲတဲဝဲဒၣ်အပျဲၢ်ဘီၣ်ကန့ၣ်ဘျီဒီး ဝဲဟးက့ၤဝဲန့ၣ် ကမၣ်မုၣ်န့ၣ်နီၤ, တုၤမ့ၢ်လၢဝဲဟးက့ၤလီၤဒီးတၢ်, ဟးက့ၤတုၤလီၤဒီးတၢ်, မ့ၢ်ဘၣ်ဃးလၢစီၤပၤပျဲၢ်စီၤပၤဘီၣ်လီၤဒီး စီၤပၤပိာ်ဒၣ်မိၢ်ဘူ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 လီၤဒီး ပှၤဟဲဝဲဒၣ်န့ၣ်, တုၤလၢပှၤဟဲပြဲပြဲပြဲတုၤလၢာ်လံဧါ တုၤလၢာ်လံ, ဒီးဘၣ်ဃးစီၤပၤကတုၤလၢာ်လံဧါ ဘၣ်ဃးဒူဖိတဝီဖိ, ပျဲၢ်သ့ၣ်ဘီၣ်သ့ၣ် တုၤလၢာ်လံ, တဲဝဲ, တုၤလၢာ်ဒုးတဒံးဘၣ်ဂၤဘၣ်, တဲဝဲတၢ်တၢ်တဲန့ၣ်အိၣ်ဒၣ်ဝဲတမံၤ, ဘၣ်ဃးဒီးလၢဂီၤကီၢ်န့ၣ် တီၢ်သံလီၤထိၣ် တီၢ်သံလီၤဆီ သးကဖျီသးဖိခွါ, ဘၣ်ဃးဒီးလၢသးဖိခွါန့ၣ်အိၣ်တဂၤလီၤ, သးကဖျီလၢလၢာ်သးအိၣ်သူလၢသးတၢ်ဆိကမိၣ်ဘၣ်လီၤ, တဲဝဲဒၣ်, ပှၤကညီအိၣ်ဖဲလဲၣ် အိၣ်ဘယံၤဧါ အိၣ်ဘိဧါ ဟဲကိးဂၤဒဲး, တဲဝဲ မ့ၢ်နၢ်ဟူဘၣ်ဖုးလၢ သးကတ့သးဖိသးကဖျီသးဖိန့ၣ် နၢ်ဟူန့ၣ်ဟဲကိးဂၤဒဲး ပှၢ်တဘျီန့ၣ် ဒ်သိးဒီးပှၤဒူဖိပှၤဘီၣ်ဖိအပျဲၢ်ဘီၣ်ကျီဒီး က့ၤတဲဘၣ်ဝဲလိာ်သးန့ၣ်, ဟဲဖံးစၢၤဟဲမၤစၢၤဝဲဒၣ်န့ၣ်, ဟဲဖံးစၢၤဟဲမၤစၢၤဃူဃူဖိးဖိး, ပှၤဘၣ်ဃးလၢ ပှၤကညီလၢတ့အီၣ်တနီၤတ့အီၣ် ပှၤကညီလၢဖီနီၤဖီ ပှၤကညီလၢဒီၣ်လီၤတနီၤဒီၣ် ပှၤကညီလၢ အီၣ်တနီၤန့ၣ် အီၣ်ဝဲဒၣ် ပှၤကညီအါဂၤဒုးအါမံၤလီၤ သ့ၣ်ညါတၢ်လီၤနီၤ တၢ်လၢပှၤအီၣ်မူးအီၣ်ပှဲၤညိ ပှၤလၢအကၢ်ကၢ် ပှၤလၢအယဲၢ်ယဲၢ် ပှၤလၢအဒီၣ်ဒီၣ်လီၤ. ပှၤဘၣ်ဃးလၢတၢ်တနံၤန့ၣ် ပှၤတီၢ်သံလီၤထိး တီၢ်သံလီၤကျီ တီၢ်သံလီၤပနၢ် တၢ်အီၣ်တၢ်အီဒုးကိးမံၤဒဲးပြးနီၤ. မုၢ်ဆ့ၣ်ထီၣ်ဒီးတနံၤအီၤဒုးတၢ် ဘၣ်ဃးလၢနီၢ်ကမၣ်မုၣ်အပျဲၢ်ဖိပျဲၢ်လၢပၢၢ်ထီၣ်လံ ဒီးဒိၣ်ဆံးဘီၣ်ပှၢ်တဘ့ၣ်ကံၤဆီဃၣ်ဟဲဝဲဒၣ်ထံၣ်န့ၣ် အတီၤက့ၣ်ယဲလီၤ တဲဝဲဒၣ်. ပှၤဟဲဘၣ်ဒီးတၢ်ပှၤကညီဒီခူဒီဝ့ၢ်ဒီးဟဲဝဲဒီဒူၣ်ဒီထၢယဲနီၤ. ဟဲထံၣ်န့ၣ်တၢ် ပှၢ်စီၤပၤကွၢ်လီၤဒုး ဝ့ၢ် သးဒဲးဖှဲးဆံလဲၣ်လဲၣ် လၢကဒဲး နဖှဲးဆံလဲၣ်လဲၣ် သးဒူၣ် ဖှဲးဆံလဲၣ်လဲၣ်လီၤ တဲဝဲဒၣ်. ဝ့ၢ် နဖှဲးဆံဖးရၤယမုၢ် ရၤကဲဝဲဒၣ် ရၤဝဲယၤ ရၤဝဲယၤ တဲဝဲ. ဘၣ်ဃးဒီးလၢ နၤန့ၣ် နမိၢ်နပၢ်အိၣ်ဘၣ်ဒံးဧါ, ယမိၢ်ယပၢ်တအိၣ်လၢၤဘၣ် တဲဝဲဒၣ်. အိၣ်ဝဲဒၣ်လၢသးပုၢ်ဒီးသးဝဲၢ်ဒီးအိၣ်ဒံး, မ့ၢ်ဘၣ်ဃးလၢသးမိၢ်ဒီးသးပၢ်ဒီးတအိၣ်လၢၤဘၣ်. ဘျီန့ၣ်တအိၣ်လၢၤဘျီဒုးတၢ် အပျဲၢ်အဘီၣ်ဟဲတုၤလီၤဒီး စီၤပၤက့ၢ်န့ၢ်ဝဲဒၣ်အဒဲးစုဒီးအဖိခွါစုန့ၣ် က့ၢ်မံၤက့ၢ်ပှၢ်ဝဲဒၣ်န့ၣ် ပှၤဘၣ်ဃးလၢပှၤဒူဖိဝီဖိအပျဲၢ်အဘီၣ် သ့ၣ်ပှၤကညီဒုးဟဲက့ၢ်စုဒုးဒီဒူၣ်ဒီထၢ တနီၤနီၤဒုးတက့ၢ်ဘၣ်အီၣ်ယၤန့ၣ်လီၤနီၤ. အီၣ်ဒီးကၠီဖဲန့ၣ်ဘၣ်နီၢ်နီၢ်န့ၣ်, ဟဲလဲၤဒီးတဲလၢအဟ့ၣ် ကၠီၤပၤတၢ်အိၣ်ဖျူအိၣ်ဂီၤအီၣ်တသ့ အီၣ်တကဲဘၣ်ကၠီ ပှၤအီၣ်ဒီးပှၤကၠီဖဲ, ပှၤအီၣ်ဒီးပှၤကၠီန့ၣ် ကၠီၤပၤဒုးတခဲဘၣ်, နတၢ်ဘၣ်ဃးလၢမၤဘူၣ်မၤဘါတၢ်ဒီး, ထံၣ်ဝဲနာ်က့တခဲဘၣ်, ဝံၤဖဲဝံၤဘၣ်သး ကၠီဖဲကၠီဘၣ်သး ပှၤတဘျီညါခဲန့ၣ် ပမ့ၢ်တဲလၢဖုၣ်န့ၣ် တၢ်နွံနံၤနွံနၤဒုးဝံၤလံ, တၢ်နွံနံၤနွံနၤဒုးဝံၤလံ, ဘျီဒီးအဝဲတဲဝဲဒၣ်အဒဲမုၣ်န့ၣ် တဲဝဲဒၣ်, ဘၣ်ဃးဒီးလၢသုအိၣ်တၢ်လီၢ်လၢလၤတလိၣ်န့ၣ် တဲဝဲဒၣ်, ထံတဂ့ၤနိတဂ့ၤဘၣ် တဲဝဲဒၣ်, ဒီးထံအီၤဒီးဆံး, အခါန့ၣ် ဒ်သိးလၢနမိၢ်နပၢ်အိၣ်ယုာ်နၤလၢညါခါန့ၣ် နတဲအိၣ်ဖဲယထံဆၣ်ပူၤလီၤမ့ၢ်ဧါ, အိၣ်ဖဲနထံဆၣ်ပူၤအံၤ တဲဝဲဒၣ်, သုအိၣ်မ့ၢ်မုာ်သုအိၣ်မ့ၢ်ယုၢ်ဂီၤန့ၣ် သုဟးကထီၣ်ပၠီက့ၤသုလီၢ်လၢအံၤ, မ့ၢ်ဘၣ်ဃးသုလီၢ်သုကျဲဒီး, လၢညါဒီးသုခုသုဝ့ၢ်ဂၤတကဘၣ်အိၣ်ဒံးဝဲဒီး ဖဲန့ၣ်န့ၣ်, အအိၣ်ဝဲယၤတဲဝဲ မ့ၢ်အိၣ်န့ၣ်, တဲဘၣ်က့ၤနဖိ တဲဘၣ်က့ၤနလံၤ တဲဘၣ်က့ၤနဘျဲၣ် တဲဘၣ်န့ၣ်ဘၣ်, ဟးက့ၤထီၣ်အိၣ်ဖှိၣ် ဟးက့ၤထီၣ်အိၣ်ကရူၢ်ဖဲအံၤ တဲဒၣ်မ့ၢ်ဘၣ်ဃးဒီးလၢနၤတဂၤဒီး, တၢ်မ့ၢ်သးလ့ၤတက့ၤလၢ တၢ်တပျဲက့ၤနၤလၢၤဘၣ်, နကဘၣ်အိၣ်ဖဲနူၢ်ထီၣ်ဖျါသးပှ့ၤလီၤ နသးဖိခွါအံၤ တၢ်တက့ၤလီၤက့ဘၣ် တဲဝဲတခီတဘျီလၢ သးမ့ၢ်မိၣ်သးလဲၤလီၤအီၣ်လုၢ်ထံ လဲၤအီၣ်လုၢ်နိ, ဒီးသးကလဲၤလီၤဟး ကန့ၣ်လီၤ, မ့ၢ်ကန့ၣ်န့ၣ်တလိၣ်ဘၣ် ကၠီၤပၤတဲအီၤ, ပှၤတဘျီညါခဲမ့ၢ်ဒၣ်တုၤလၢ အီၣ်မူးအီၣ်ပှဲၤဝံၤ, ဘျီဒီးဝဲတဲလီၤဝဲဒၣ်အပျဲၢ်ဘီၣ်န့ၣ်, ပျဲၢ်သ့ၣ်ဘီၣ်သ့ၣ်ဧၢ, ဘၣ်ဃးလၢ လီၢ်လီၢ်လၢညါန့ၣ်, ဟဲက့ၤထီၣ်အိၣ်အီၤဒ်သိးဒီးသုအိၣ်တီၢ်လၢညါန့ၣ်လီၤ တဲဝဲ, အခါဒုးတၢ်ဘၣ်လီၢ်ဘၣ်စးကလံ, တဲဝဲဒၣ်သးဝဲဒီးသးန့ၢ်ဘၣ်သးဖိသးဝၤလၢ ကၠီၤပၤဖိခွါ, နသုဝဲန့ၣ် နသုကဲနၤလၢကမၣ်န့ၣ် သုမ့ၢ်ဟဲထီၣ်လၢခိခိၣ်ဒီး သုထီၣ်လိၣ်ကဲအီၤလၢပှၤကညီ, တဲဝဲဒၣ်သုမ့ၢ်အိၣ်လၢထံကျါဒီး သုကဲနၤက့ၤလၢကမၣ်တဂ့ၤဂ့ၤ, တဲဝဲဒၣ်သုမ့ၢ်ထံၣ်နၤက့ၤပှၤကူပှၤကညီန့ၣ် သုတဘၣ်မၤလိမၤအၢအီၤဘၣ်, သုတဘၣ်ကူၣ်လီၤသံအီၤတဂ့ၤ, သုတဘၣ်ကူၣ်ထီၣ်ဖးလီၤတဂ့ၤ, သုကဘၣ်အိၣ်ဃူဃီၣ်လီၤကျီဒီးသးဝၤအပျဲၢ်ဖိပျဲၢ်လံၤကိးဂၤဒဲး, တဲဝဲဒၣ် တဲသရၣ်ဧၢ တဘၣ်ကိၢ်ဘၣ်, သးဝဲဒၣ်န့ၣ် သးမ့ၢ်ဘၣ်ဃးလၢ သးအိၣ်ထံကျါန့ၣ် ဒ်သိးဒီးပအိၣ်လၢညါညါလီၤ, တဲဘၣ်ဃးလၢပကမၤဒိၣ်မၤလီၤပှၤကူပှၤကညီန့ၣ် တအိၣ်ဘၣ် တဲဝဲဒၣ် ဒ်သိးဒီးနတဲပှၤအသိး, ဒ်သိးဒီးပအိၣ်လၢညါအသိးလီၤ, တဲပကမၤကန့ၣ်လီၤ. သုမ့ၢ်အိၣ်ကန့ၣ်ဒုးဂ့ၤလံ, တဲဘၣ်တၢ်နီတမံၤဘၣ်, အိၣ်ဒံးလီၢ်လီၢ် အီၣ်ဒံးလီၢ်လီၢ်လၢညါန့ၣ် သးဝဲဒုးမ့ၢ်ဘၣ်ဃးဒီးသးကက့ၤလီၤ ပၢတၢ်ပြးန့ၣ် လၢန့ၣ်ဒုးသးက့ၤလီၤတသ့လၢၤဘၣ်, သးမ့ၢ်ပှၤမၢဝဲဒၣ်သးအိၣ်ဒီးအီၤဖဲအံၤလီၤ. မ့ၢ်ဘၣ်ဃးဒီးလၢ ပှၤကထီၣ်လၢသးလီၢ်တဂၤန့ၣ် နဃုယွ့ထီၣ် နဃုယွ့ထီၣ်လၢပှၤကညီလၢသုစဲးတဂၤန့ၣ် နပာ်ထီၣ်လၢသးလီၢ်န့ၣ် ဒ်သိးဒီးကမၣ်ဒူၣ်န့ၣ်တဲဝဲဒၣ် မ့ၢ်ကန့ၣ်ဒီး ဒ်သိးလၢပစဲးတဂၤန့ၣ် ပကဒုးပာ်ထီၣ်က့ၤလၢနလီၢ်လီၤ, ဒုးပာ်ထီၣ်ကီး. တဘျီညါခဲန့ၣ် ပမ့ၢ်ဘၣ်တဲအီၤလၢ ကမၣ်မုၣ်နီၤ, ကမၣ်မုၣ်စီၤပၤမုၣ်န့ၣ်နီၤ, ကမၣ်မုၣ်စီၤပၤမုၣ်လီၤဒုး အိၣ်ဝဲဒၣ်ဒီးဖါတံၢ်စီၤပၤဖဲန့ၣ်န့ၣ်နီၤ, အိၣ်ဒီးဖါတံၢ်စီၤပၤန့ၣ် ပှၤဖးယံာ်ယါခဲန့ၣ်နီၤ, ထီၣ်ဖိညီတဂၤယဲနီၤ ထီၣ်ဖိညီဖဲန့ၣ်တဂၤန့ၣ် တဲဝဲဒၣ်ဒ်သိးလၢ ပှၤအါဒုအါဂၤနီၤ, ပှၤအါဒုအါဂၤန့ၣ် တဲစီၤပၤ စီၤပၤ, စီၤပၤဒီး စီၤပၤဒီး ပှၤပာ်ဒိၣ်ကပာ်ထီဒီးန့ၢ်မးဒဲးလၢကမၣ် တဲဝဲ, တနီၤနီၤန့ၣ် ပှၤကညီထးခိၣ်အတရူးအတနဲၤဝဲဒၣ်န့ၣ်အိၣ်တနီၤအံၤနီၤ တနီၤနီၤန့ၣ် တဲဝဲစီၤပၤယဲလီၤနီၤ, စီၤပၤတဂၤဒီးအဖိခွါဒီးဂ့ၤဘၣ်ဂ့ၤကဲဒီးဝဲ လဲၤဒုးအဲၣ်ဝဲဒၣ်လၢကမၣ်မုၣ်ယါလဲၣ်နီၤ, ဒီးလၢညါခါန့ၣ် ယလဲၤကးအီၤမိၢ်မိၢ်နီၢ်နီၢ် တဲဝဲဒၣ်လၢ တၢ်ကအဲၣ်ဒၣ်သးဖိမုၣ်ဒီးအဖိခွါ, ခါဒီးကဘၣ်လဲၤဒုးက့ၤတထံၣ်ဝဲဘၣ်ဒီး ကဘၣ်ဒုးတၢ်တီလီၤ. တဘျီညါခဲန့ၣ် ပှၤဝဲကွဲးကီးဝဲဒၣ်လံာ်လၢ စီၤပၤအိၣ်န့ၣ်တဘ့ၣ်နီၤ, စီၤပၤလၢ ဒ်သိးလၢတၢ်ခဲဒုးအီၤတပၤန့ၣ်နီၤ, ဘျီန့ၣ်ကွဲးဆှၢဝဲဒၣ်လံာ်တဘ့ၣ်, စီၤပၤဧၢ, လၢညါခါန့ၣ် နတဲမ့ၢ်ယၤလၢ နဖိခွါန့ၣ် နကဒုးအဲၣ်န့ၣ်ယဖိမုၣ်, အခါန့ၣ် နဒုးအဲၣ်မးလၢကမၣ်မုၣ်, နနကဲလၢပှၤကူပှၤကညီ နဒုးအဲၣ်နဖိလၢကမၣ်မုၣ်, နသးလီၤတရံးဆၣ်လၢာ်လံမး, ပှၤစီၤပၤန့ၣ်ပှၢ်ယဲလီၤနီၤ. ဝဲဘျီညါခဲန့ၣ် ဝဲတကွဲးတုၤဖဲန့ၣ်လီၤဒီး တဲဝဲစီၤပၤဧၢ, တၢ်ဘျုးလီၤ. အခါဒီးမုၢ်နံၤမုၢ်သီဒီး ယကလဲၤဒုးနၤ, တဲဝဲသၢသီမ့ၢ်ထီၣ်ဘး ယကလဲၤဒုးနၤတီတီလီၤ. နၤဒီးနဝ့ၢ်ဒီးယကမၤလၢလီၤပှီၤ အူဝဲကဲထီၣ်ဖးဆါ ပှၤစီၤပၤန့ၣ် ပှၢ်ထီၣ်ဒီးပှၢ်ထီၣ်ယဲန့ၣ် အဝဲပျံၤထီၣ်ဒီးပျံၤထီၣ်ယဲနီၤ. ပှၤဘျီညါခဲန့ၣ် အဝဲက့ၤတဲဘၣ်ဝဲဒၣ်အဖိခွါန့ၣ် တမ့ၢ်ဘၣ်ဖိခွါဧၢ, တဲဝဲဒၣ်လၢညါခါန့ၣ် ပၢ်သးကမဲာ်အိၣ်မးတကဲး ဒ်သိးလၢစီၤပၤလၢန့ၣ်တပၤန့ၣ် တဲဝဲဒၣ်ဟဲကးဘၣ်နၤလၢညါခါန့ၣ် သးဒုးလီၤဘၣ်လၢ သးကဒုးတ့ဒုးဖျီအဖိမုၣ်က့ၤ, ဒီးခါဘျီဒီး လဲၤမၢ်ဘၣ်သးလၢ နမါဒီးဒုးမၤတဘၣ်ဘၣ်အခါန့ၣ် တၢ်ကဟဲဒုးလီၤပှီၤဝဲသးခူသးဝ့ၢ်အံၤ တဲဝဲကဟဲဒွဲၣ်သးတုၤလၢအူလၢ အဝဲသ့ၣ်ညါဝဲဒၣ်လၢ ယၤန့ၣ် ယဖျီဃုာ်နၤဒီးကမၣ်မုၣ်န့ၣ် အတၢ်တစဲးဝဲဒၣ်ဘၣ် တဲဝဲဒၣ်. တဘၣ်တၢ်နီတမံၤဘၣ်ပၢ်တဲဝဲ ဟဲဒၣ်ဝဲဖဲလဲၣ်ဟဲဒ်တဲဝဲ. တဘျီန့ၣ်ပှၤ အဝဲက့ၤတဲဘၣ်လၢအမါန့ၣ် တဲပျးဝဲဒၣ်အမါတၢ်ဂ့ၢ်တၢ်ကျိၤန့ၣ် တၢ်ကီတၢ်ခဲဒီးသးန့ၣ် တုၤဒီးလံ တဲဝဲအမါကးဝဲမတၤဒုဂ့ၢ်မတၤဒုကျိၤလဲၣ် ပှၤဖုပှၢ် တဲပျးသး တၢ်မၤစၢၤနၤမ့ၢ်သ့ဒုးသးကမၤ. တဘျီညါခဲန့ၣ် အဝဲတဲဝဲဒၣ်ဘၣ်ဃးဒီးလၢ စီၤပၤသဝ့ၢ်န့ၣ် လၢညါခါကန့ၣ်ကန့ၣ်ကန့ၣ် ဒီးခါန့ၣ် တၢ်ကဟဲမၤနၢၤအီၣ်ဃီက့ၤသး တၢ်ကဟဲဒွဲၣ်အူအီၣ်က့ၤသးခူသးဝ့ၢ် ပှဲၤနံၤပှဲၤသီလဲၣ် တဲအမါန့ၣ်တဲ တဲဝဲဒၣ်သၢသီလီၤ. ဒီးညါခဲန့ၣ်သၢသီလီၤဒုးတၢ် ပမ့ၢ်ဘၣ်တဲဒ်လဲၣ် ဝဲဒ်သိးဒီးကမၣ်မုၣ်န့ၣ် ဝဲက့ၤတဲဘၣ်ဝဲအပျဲၢ်အဘီၣ်န့ၣ်နီၤ, က့ၤတဲဘၣ်ဝဲအပျဲၢ်အဘီၣ်န့ၣ်တၢ် ဘၣ်ဃးလၢအဟဲန့ၣ်ဘၣ်ဒီး အဟဲဒၣ်န့ၣ် ဘၣ်ထံကျိတဘိယဲလီၤနီၤ, ဘၣ်ဟဲခီဂာ်န့ၣ် ထံကျိန့ၣ် တဘိဃီ ဒီးထံကျိဝဲ စီၤပၤလဲၤလီၤအီၣ်လုၢ်ထံထံကျိတဘိယဲလီၤနီၤ. တဲဝဲဒၣ်သၢသီ သၢသီဒီးတၢ်ကဟဲ တဲဝဲဒၣ်. တဘျီညါခဲန့ၣ် ပှၤတချုးလၢသၢသီဘၣ်န့ၣ် ဒ်သိးကမၣ်မုၣ်စီၤပၤမုၣ်တဂၤန့ၣ်နီၤ, ကမၣ်စီၤပၤန့ၣ် ဝဲက့ၤတဲဘၣ်ပျဲၢ်လၢပှၤအပျဲၢ်န့ၣ် စိာ်ထီၣ်ဝဲထံကျိန့ၣ် ကတၢၢ်တၢၢ်န့ၣ်နီၤ, စိာ်ထီၣ်ဝဲထံကျိန့ၣ် ကတၢၢ်တၢၢ်လီၤဒုး ပှၤ မ့ၢ်ဘၣ်ဃးဒီးစီၤပၤဝဲတဝ့ၢ်န့ၣ် တဲဝဲဒၣ် ဟဲဒီးကဘၣ်ခီထံကျိဝဲန့ၣ်ဒီး ဒီးဟဲလီၤခီထံကျိန့ၣ် ဒီးခီလီၤထံကျိန့ၣ် ကဘီလီၤ ကဘီန့ၣ် လီၤဘျၢကိးဘ့ၣ်ဒဲးနၤတဲဝဲ, ကမၣ်တပျၢၤန့ၣ် လီၤဘျၢမးလီၤဘျၢ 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 လီၤဘျၢမးလီၤဘျၢနၤ, ပှၤယယ စီၤပၤတဝ့ၢ်န့ၣ် လၢကဟဲဒုးအတဝ့ၢ်န့ၣ် တဲဝဲဒၣ် အကဘီကျါလီၤဘျၢလၢာ်ဒီး ပှၤကညီဒီး မ့ၢ်ဖျိးထီၣ်လၢကဘီချၢန့ၣ် ကမၣ်တီဒီးအမဲာ်န့ၣ်သံ တဘျီန့ၣ် ပှၤယယလီၤဒီး ဝဲဟဲတဘူၣ်လၢၤ ဝဲတီဆိဝဲဒၣ်စီၤပၤန့ၣ်နီၤ, တုၤမ့ၢ်လၢဝဲတီဆိဝဲဒၣ် ကမၣ်ဘျီဒီးတၢ် ကမၣ်န့ၣ်ကးဝဲဒၣ် ပှၤကညီလၢကဟဲဒုးအါန့ၣ်မးအိၣ်ဒူၣ်ဒူၣ်ဒံးဧါ ပၢ်ကစၢ်န့ၣ် သ့ၣ်ညါဘၣ် ဘၣ်ဒီး ဘၣ်အိၣ်ခိးကနၣ်ဒံး မ့ၢ်ဟဲတဟဲ, ပှၤဘၣ်ဒီးလၢသးတၢ်ဆိကမိၣ်ဒုးတအိၣ်လၢၤဘၣ် တဲဝဲဒၣ်တၢ်လၢတၢ်တဟဲတုၤနီတဂၤဒီး ဖဲဟဲလီၤခီလီၤထံကျိပူၤန့ၣ် အတၢ်လီၤမၢ်လၢဖဲန့ၣ်ကွ့ၢ်ကွ့ၢ်လီၤဒီးတဲဝဲ တဘျီန့ၣ် အိၣ်ခိး အိၣ်ခိး အိၣ်ခိးဒီးပှၤဝဲဒီးတလါ တလါဘၣ်လၢအနံၣ်လီၤဒီး ပှၤတဟဲဒုးတဟဲယၤန့ၣ် တအိၣ်နီတဒူၣ်လၢၤဘၣ်တဲဝဲ, ဖဲပှၤဟဲဒုးဟဲယၤဒီးတအိၣ်လၢၤဘၣ်, ဘၣ်ဃးလၢစီၤပၤဖိမုၣ် စီၤပၤဖိခွါဒီးနီၢ်ကမၣ်မုၣ်ဒီးပယိၤဝါနီၤ, နီၢ်ကမၣ်မုၣ်ဒီးပယိၤဝါဒီးစီၤပၤဖိခွါ နီၢ်ဘၣ်ဃးဒီးလၢတၢ်လၢပျၢၤတဖျၢၣ်ဒုး အကတၢၢ်ဝဲဒၣ်ဖဲလီၤနီၤ, တမူသကိး သ့ၣ်ကိးဒံနီၢ်ဂၤဒဲးနီၤ, ဖိဒိၣ်ကၢ်လံၤပုၢ်ကၠီၤပှဲၤခွါ ပှၤကညီလၢကနၣ်တၢ်သ့ၣ်တဖၣ်ဒီး မၤသ့အီၣ်အိၣ်မၤထီၣ်ထီပူၤဒုၣ်ပူၤဒါ ဒီး ဖဲလဲၤဖဲက့ၤဒီး ဖဲဘၣ်ဝဲဒၣ်တၢ်ဆိၣ်ဂ့ၤလၢအဂီၢ်ကိးဒံနီၢ်ဂၤဒဲးလီၤနီၤ, တၢ်ဘျုး.